ဖုကစၢၢ်ဟဲကဒီးဒုး သုကနၢ်ဟူဘၣ်တၢ်ကစီၣ်လီၤ. တၢ်ကစီၣ်ဒုး တၢ်ထူးတၢ်ဆါတအိၣ်ဘၣ်. အဃိန့ၣ် ဖုကစၢၢ်ဟဲလံ, တချုးလၢပကလဲၤဆူတၢ်ကစီၣ်ဘၣ်န့ၣ် ယသးအိၣ်ဆၢဂ့ၤဆၢဝါဘၣ်ယပှၤကလုာ် ယပှၤကညီ ကီၢ်ပူၤကီၢ်ချၢ ထံဆၢကီၢ်ဆၢ လၢတၢ်လီၢ်ကိးတီၤဒဲး, မ်ယွၤယကစၢ်ကဆိၣ်ဂ့ၤဘၣ်ယပှၤကလုာ် တဂၤဒီးဟံၣ်ဖိဃီဖိ, အိၣ်မုာ်အိၣ်ခုၣ် အီၣ်ကုၢ်အီပှဲၤ, အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲ, ပူၤဒုၣ်ပူၤဒါ ဒီး မ့ၢ်တၢ်ဆၢဂ့ၤဘၣ်သုန့ၣ်လီၤ. တၢ်ဘျုးဒိၣ်မး အဝဲ ဆိကမိၣ်သး ယတဲဃုာ်တမုာ်ယဲဘၣ်, တၢ်ကစီၣ်အံၤ တၢ်ကတဲသး ဒီးယတတဲဘၣ်ဒီး ယကတဲညီသုလိၤလိၤဖိ, ယကစၢ်တမၢယပတုာ်ဘၣ်, အဲၣ်ဒိးဝဲဒၣ်လၢယကတဲလီၤ. နာ်က့န့ၣ် ပကတဲက့ၤလၢတၢ်အဲၣ်တၢ်ကွံတၢ်ဃူတၢ်ဖိးအကျဲ, ဘၣ်ဆၣ်န့ၣ် ပပှၤကညီဖိန့ၣ် အတဃူတဖိးဘၣ် အတလဲၤကျဲလၢတၢ်ဃူတၢ်ဖိးအကျဲဘၣ်, ပထံၣ်ဒီးပသ့ၣ်ညါကိးဂၤဒဲးလီၤ. ဘၣ်ဆၣ်သနာ်က့န့ၣ် ပဘၣ်တဲလၢတၢ်ဃူတၢ်ဖိး ကအိၣ်ထီၣ်အဂီၢ်, ကပဲာ်ဖးနီၤဖးတၢ်ကသ့အဂီၢ်အဃိန့ၣ် ပကဘၣ်တဲနီၤ. အဃိန့ၣ် တချုးလၢပလဲၤလၢတၢ်ဂ့ၢ်တၢ်ကျိၤဒံးဘၣ်ဒီး ယသးအိၣ်ဆၢဂ့ၤဆၢဝါဘၣ်ယပှၤကလုာ်ခဲလၢာ် ဒီးပကနၣ်သကိးတၢ်သးဝံၣ်ဖိတယုၢ် လၢအမ့ၢ်ဝဲဒၣ် ယသုးခိၣ်တဂၤအံၤ သးဝံၣ်ဒၣ်ယကနၣ်မုာ်မး အဝဲန့ၣ်ဘၣ်ဃးလိာ်သးဒီး တၢ်ဃူတၢ်ဖိးအကျဲသနူစ့ၢ်ကီးလီၤ. ပကနၣ်ဒီးထံၣ် ကနၣ်ဒီးထံၣ်ဧဲ ယအိၣ်ဖျဲၣ်ထီၣ်ယဲဒၣ်လၢကီၢ်သူလ့ၤ, ဒိၣ်ထီၣ်ဘၣ်တ့ၢ်ယဲဒၣ်လၢကီၢ်သူလ့ၤ, တၢ်ဃံတၢ်စဲတၢ်ကီတၢ်ခဲ ဘၣ်လဲၤခီဖျိယဲ ယပှၤကလုာ်ကညီဖိသ့ၣ်တဖၣ် စးထီၣ်မ့ၢ်လၢယသ့ၣ်ညါလီၤယသး, ဘၣ်ကွၢ်ဆၢၣ်မဲာ်တၢ်ဖှီၣ်တၢ်နး တကတၢၢ်ဝဲဘၣ်. ခီဖျိဒုၣ်ဒါအၢသီသုးမီၤစိရိၤ ဟဲထီၣ်ဒုးဆီၣ်တံၢ်မၤနၢၤပှၤအသိး, သးဝံၣ်လီၤဒိဃ့မှံဟးဖျိး မ့ၢ်ယကညီဖိ ယကညီမုၢ်ဃံလၤလီၤအဲၣ်တဖၣ်, တၢ်မၤဆူၣ်မၤစိးမၤတရိးတဖၣ်, တၢ်သးစဲဒုၣ်ဒါအိၣ်တ့ၢ်ဃာ် လၢယသးနါပှၤ ဆိကမိၣ်က့ၤတၢ်ပၢၢ်ဆၢအတၢ်လဲၤကျဲ, ပှၤအဂၤဘၣ်သံမၤလီၤမၢ်ဝဲ, ယသးအုးယမဲာ်ထံလီၤ, ဘၣ်ဆၣ်ယသးတဟးဂီၤနီတဘျီ ယနၢၤလီၤတံၢ် လၢမုၢ်တနံၤ ကညီဖိကတုၤက့ၤဆူတၢ်ဘၣ်နုၤ, ပထံပကီၢ် ပတၢ်သးပ့ၤ ပကဒိးန့ၢ်က့ၤ ယပှၤကလုာ် အိၣ်ဃုာ်ဖိးက့ၤ လၢစိလၢအချ့ သူၣ်ထီၣ်ဆီလီၤက့ၤပထံကီၢ် ကီၢ်သူလ့ၤ ဒီးပှၤကျါတဲဟဲလီၤကွၢ်တၢ်နီတဂၤဒုး, ဒ်ယဖုကစၢၢ်အူဒံးတဂၤ ကနၣ်က့ၤတဂၤဒုး ကိးလဲၣ်နီၤ. ဒုၣ်ဒါအၢသီသုးမီၤစိရိၤ ဟဲထီၣ်ဒုးဆီၣ်တံၢ်မၤနၢၤပှၤအ ဖိလၢအဂ့ၤ, ထံကီၢ်ကီၢ်သူလ့ၤ. မ့ၢ်ဘၣ် တၢ်သးဝံၣ်ဒီးခီပညီ တၢ်ဘျုးလီၤ. တၢ်ဘျုးဒိၣ်မး အဃိန့ၣ်ဒီး ဒ်သိးဒီး ပဆၢထံၣ်က့ၤပကီၢ်သူလ့ၤဒီး ပကဘၣ်အိၣ်ဃူအိၣ်ဖိးလီၤ. ပဆၢထံၣ်က့ၤကီၢ်သူလ့ၤဒုး ပမ့ၢ်တအိၣ်ဃူအိၣ်ဖိးဘၣ်ဒုး ကီၢ်သူလ့ၤ သနာ်က့ မိၢ်ပၢ်ဖံဖုလၢပျၢၤဂီၢ်ဒုးတဲဝဲဒၣ်လၢ ပှၤကမၤန့ၢ်က့ၤထံကီၢ်ဒုးပှၤစှၤလီၤမး. ဒီးဆၢကတီၢ်မုၢ်မဆါတနံၤညါအံၤ ပှၤလၢအထံၣ်တၢ်လၢညါခီသ့ၣ်တဖၣ်နာ်က့ဒီး တဲဝဲဒ်န့ၣ်စ့ၢ်ကီး. အဃိန့ၣ် ခီဖျိလၢ ပှၤထံၣ်တၢ်လၢညါခီသ့ၣ်တဖၣ်ဒီးတဲဝဲလၢ ပှၤကမၤန့ၢ်က့ၤထံကီၢ်အံၤန့ၣ် ပှၤစှၤလီၤ ပှၤတအါဘၣ်. ဒ်သိးဒီးမိၢ်ပၢ်ဖံဖုလၢပျၢၤတဲဝဲစ့ၢ်ကီးလီၤ. ပှၤမ့ၢ်စှၤသနာ်က့န့ၣ် မၤန့ၢ်က့ၤထံကီၢ်န့ၣ်ညီညီဖိလီၤမးနီၤ. အဃိန့ၣ် တၢ်ဂ့ၢ်တၢ်ကျိၤလၢယကတဲအီၤအံၤ အဝဲယကတဲအီၤတဘျုးခါ တၢ်ဂ့ၢ်တၢ်ကျိၤတၢ်လဲၤကျဲသ့ၣ်တဖၣ်အံၤ ယကထိၣ်သတြီၤန့ၢ်သုဒီးမုၢ်မဆါတနံၤညါအံၤဒီး ဝံသ့ၣ်တဖၣ်ကတိၤပာ်ဝဲဒီး တၢ်အိၣ်သးမုၢ်မဆါတနံၤညါတၢ်လဲၤကျဲ ဒီးတၢ်ကဲထီၣ်သးတဆီလဲၣ်တဆီလဲၣ်နီၤ. အဃိန့ၣ် မိၢ်ပၢ်ဖံဖုလၢပျၢၤ ကတိၤတ့ၢ်ပာ်ဝဲဒ်လဲၣ်. ကတိၤတ့ၢ်ပာ်ဝဲလၢ ကီၢ်သူလ့ၤန့ၣ် လၢပှၤတမုၢ်လၢ်ဒီး တဆိကမိၣ်လၢၤဘၣ်န့ၣ် ကီၢ်သူလ့ၤန့ၣ် ကန့ၢ်က့ၤဖဲန့ၣ်လီၤန့ၣ် အဝဲန့ၣ်တၢ်ဂ့ၢ်တခါယတဲတဘျုးဘျီလံမးနီၤ. ကီၢ်ခိၣ်စီၤဘၣ်အူကၠံနာ်က့တဲဝဲဒ်န့ၣ် အဃိန့ၣ် ခဲအံၤစ့ၢ်ကီး ပှၤထံၣ်တၢ်လၢညါခီ ဒီးတဲစ့ၢ်ကီးယၤဒ်န့ၣ်လီၤ. အဝဲန့ၣ် ပကတဲလၢဝံအီၤဒီးပတဲသ့လီၤ. တၢ်အဝဲထံၣ်တၢ်လၢညါခီတပယူာ်ဃီလီၤ. အဃိန့ၣ် အခဲအံၤ ပကတဲဆိလၢ ထံဂုၤကီၢ်ဂၤ တၢ်အ့ၣ်လိာ်ဆိးက့ၤဒီးတၢ်မၤသံမၤဝီ တၢ်မၤဒၢၣ်မၤလိာ်လိာ်သး အခဲအံၤ အံၣ်စရ့လးဒီး Iran အတၢ်အ့ၣ်လိာ် ယဲၢ်မဲာ်တွံၢ်သးဒီးအမဲရကၤ, ယဲၢ်မဲာ်တွံၢ်သးဒီးအမဲရကၤ, ယဲၢ်မဲာ်တွံၢ်သးဒီး Ukraine အဃိန့ၣ် ခဲအံၤန့ၣ် အသကွီၢ်န့ၣ်လဲၤထီၣ် အသကွီၢ်လဲၤထီၣ်လဲၤထီၣ်န့ၣ် ခဲမုၢ်ဂီၤန့ၣ် ကတုၤဝဲဒၣ်လၢတြိာ်လၢ ဘၣ်တဘၣ်လၢ Taiwan မတၤ ကတွံၢ်သး တၢ်လၢတြိာ်အီၤန့ၣ် အဲၣ်ဒိးသ့ဝဲဒၣ် Taiwan မတၤ. အဃိန့ၣ် ယအဲၣ်ဒိး ယကတဲန့ၢ်သုလၢအဖုၣ်ဖုၣ်လီၤ. အခဲအံၤန့ၣ် လၢပီၣ်လဲၣ်ဖးဒိၣ်ပူၤန့ၣ် တၢ်ကဲထီၣ်သးလံ ပူၤဝ့ၢ်စှၤကီးလါ ပူၤဝ့ၢ်စှၤကီးနံၣ် ယဝံန့ၣ်တဲယၤလီၤ. တၢ်ဒုးန့ၣ်ကယၤဝဲဒၣ်ဖဲ ပီၣ်လဲၣ်ကၤလံၤလါ ဖဲလဘးနိၣ်န့ၣ် တၢ်ဒုးန့ၣ်ကယၤဖဲလဘးနိၣ်န့ၣ် ဝံၤလီၢ်ခံက့ၤန့ၣ် တၢ်ဒုးကစးထီၣ်ကဒါက့ၤသးတဝီအံၤန့ၣ် ကစးထီၣ်သးဒ်အီၤလၢပီၣ်လဲၣ်ဖးဒိၣ်လီၤ. ကစးထီၣ်သးလၢပီၣ်လဲၣ်ဖးဒိၣ်ဒုးကတွံၢ်သးလီၤ. ကတွံၢ်ထီၣ်သးတထံၣ်ဃီကတုၤလၢတြိာ်ကီၢ်လီၤ တဲယၤန့ၣ်လီၤ. သနာ်က့ပမ့ၢ်ကွၢ်လၢပှၤတရၢအံၤအတၢ်ဂဲၤလီၤသ့ၣ်တဖၣ်အံၤ တုၤသ့ အဝဲန့ၣ် တတုၤဘၣ်ဒုး ပတဲတသ့လၢၤဘၣ်. တုၤသ့ ဘၣ်မနုၤလဲၣ် တြိာ်တရၢအံၤ အဝဲသ့ၣ်န့ၣ် တဆှီးသးက့ဘၣ်. လၢတၢ်ခူသူၣ် အဝဲသ့ၣ်န့ၣ် ထီဘိန့ၣ်အိၣ်ဒီးတၢ်ခူသူၣ် လၢကမၤဟးဂီၤဝဲဒၣ် ဒူၣ်ကလုာ်လၢဟီၣ်ခိၣ်ချၢအံၤန့ၣ် အိၣ်ဒီးတၢ်တီၤတၢ်ရဲၣ်တၢ်ကျဲၤ အနုာ်လီၤမၤသကိးတၢ်ဒီးပှၤ ဘၣ်ဆၣ်သနာ်က့တအဲၣ်ပှၤဘၣ် တၢ်လၢပှၤတဒူၣ်အံၤ အဝဲသ့ၣ်န့ၣ် ကွၢ်တၢ်လၢအနီၢ်ကစၢ်ဘျုးဖှိၣ်ဒီး ကွၢ်ဖဲကမၤဘၣ်သးဝဲလီၤ. အဃိန့ၣ် အခဲအံၤန့ၣ် အဃိန့ၣ် ပက တဲပျးလီၤက့ၤပသး, အဃိန့ၣ် အမဲရကၤနုာ်လီၤဒုး Iran, သ့ၣ်ညါဝဲ, တြိာ်န့ၣ်နုာ်လီၤ မၤသကိးတၢ်ဒီး Iran ဖဲဘၣ်န့ၣ်န့ၣ် အဃိန့ၣ် အခဲအံၤန့ၣ် တြိာ်န့ၣ် သံတီၢ်ဒီး ဖဲဘၣ်န့ၣ် ဖဲ Iran န့ၣ် အဂၤဂၤလၢကယၤညါ, အဃိန့ၣ် အပှၤကူၣ်ဘၣ်ကူၣ်သ့လၢ နုာ်လီၤဃုသ့ၣ်ညါဝဲ technology, အမဲရကၤ technology, ကန့ၢ်ဝဲအမဲရကၤ technology အဂီၢ်န့ၣ် ဒ်သိးတၢ်ဒီသဒၢဝဲဒၣ် အဝဲဒၣ်ကျိသၣ်ယူၤတရၢန့ၣ်မ့ၢ်ဂ့ၤ, တၢ်ဒီသဒၢဝဲဒၣ် အကလုာ်ကလုာ်မး ခီပညီန့ၣ် အဝဲသ့ၣ်နုာ်လီၤဃုသ့ၣ်ညါက့ၤဝဲတၢ်သ့ၣ်တဖၣ်အံၤ ဒီး ဖဲပူၤကွံာ် တၢ်ဒုးမဟါဂီၤန့ၣ် ဖျိးဝဲခံဂၤသၢဂၤ, ဒီးအမဲရကၤလဲၤခးတံၢ်လီၤဝဲဒၣ်ဒီး အဝဲကျိသၣ်ယူၤန့ၣ် လီၤဘၢဝဲလၢဟီၣ်ခိၣ်ပူၤန့ၣ် တကယၤဘျဲၣ်တြိာ်နီၤ, အဝဲန့ၣ် အဃိန့ၣ် ပှၤသ့ၣ်တဖၣ်အံၤန့ၣ် ဂဲၤလိာ်သး, ထံဒိၣ်ကီၢ်လဲၢ်သ့ၣ်တဖၣ်န့ၣ် ဂဲၤလိာ်သး, ဂဲၤလိာ်သးပျးမးနီၤ, ခီဖျိလၢဂဲၤလိာ်သးပျးပျးသးသးအဃိန့ၣ် ပဝဲဒၣ်န့ၣ် ပဝဲဒၣ်ဟီန့ၣ်သး လီၤတဲာ်သး ပကဲဝဲပှၤတကလုာ်အံၤ တၢ်ဖးအိၣ်လၢပှၤသီၣ်ပှၤကျါ ပှၤကဲပှၤကုၢ်တၢ်လီၤမး, ပှၤကုၢ်ပှၤပှၤ ပှၤတပာ်ပှၤလၢပှၤခိၣ်နူာ်ဘၣ်. အဃိန့ၣ် တဘၣ်နီတမံၤဘၣ်. တၢ်ဆိၣ်ဂ့ၤန့ၣ် ကဟဲဝဲလၢခံကယီကယီ, တၢ်လၢကစၢ်ယွၤန့ၣ် မၤတၢ်လၢအပတီၢ်လီၤ. အဃိန့ၣ် ကစၢ်ယွၤအတၢ်ဆိကမိၣ်တမ့ၢ်ပတၢ်ဆိကမိၣ်ဘၣ်. ကစၢ်ယွၤအတၢ်မၤတမ့ၢ်ပတၢ်မၤဘၣ်. အဝဲန့ၣ်ကြၢးပဘၣ်သ့ၣ်ညါကိးဂၤဒဲး. အဃိန့ၣ်ခဲအံၤ တၢ်ဂ့ၢ်တၢ်ကျိၤလၢ ကဲထီၣ်သးလၢထံကီၢ်ဂၤဒီးသ့ၣ်တဖၣ်အံၤန့ၣ် အလီၢ်ခံကတၢၢ်န့ၣ် ကက့ၤတွံၢ်က့ၤသးလၢကီၢ်ပယီၤ. ဘၣ်မနုၤလၢယဘၣ်တဲလၢကက့ၤတွံၢ်သးလၢကီၢ်ပယီၤလဲၣ်န့ၣ် အခဲအံၤတြိာ်န့ၣ် အဝဲသ့ၣ်မၤဝဲဒၣ်ငွေလိမ်ဂိုဏ်း, တြိာ်န့ၣ်မၤဝဲငွေလိမ်ဂိုဏ်းန့ၣ် အခိၣ်သ့ၣ်န့ၣ်အိၣ်လၢတြိာ်ကီၢ်ပူၤန့ၣ် တြိာ်ပဒိလီၤပှၤမၤတၢ်န့ၣ် ပှၤကညီဖိသ့ၣ်နီၤ ပျီၢ်သူၣ်သး အဝဲဒၣ် တၢ်လၢငွေလိမ်ဂိုဏ်းအခိၣ်သ့ၣ်မ့ၢ်တဖျိးဘၣ်န့ၣ် အမဲာ်နမၤတသ့ဘၣ် နမၤတကတၢၢ်တန့ၢ်ဘၣ်. အဃိန့ၣ် ရၤလီၤဝဲဒၣ် လါအူ Cambodia ပယီၤကီၢ် ဘၣ်ဆၣ်သနာ်က့ ဖံးအဘၢၣ်စၢၤန့ၣ် ယိၤကီၢ်ပာ်ဃုာ်, သနာ်က့ယိၤကီၢ်န့ၣ် လၢတၢ်ကစီၣ်ပူၤတလီၤဘၣ်. သနာ်က့န့ၣ် အခဲအံၤ ဒ်သိး Israel န့ၣ်ဒုးနုာ်လီၤတၢ်ဃီနီၤ IS န့ၣ် နုာ်လီၤတၢ်ဃီလၢယိၤကီၢ်ပူၤန့ၣ်, အဃိန့ၣ် မ့မ့ၢ်လၢကီၢ်ပယီၤဒုးသ့ၣ်ညါဝဲလၢာ်လံမးနီၤ, ကီၢ်သူလ့ၤကီၢ်ဆၢတပျိၤပျိၤန့ၣ်ဒၣ် စးထီၣ်လၢသူမှဲထၣ်က့ၤတုၤလၢ သနီသရံၣ် ပီၣ်လဲၣ်နီၤထီၣ်န့ၣ် သ့ၣ်ညါဝဲဒီး လၢမဲာ်တၢမဲာ်မ့ၢ်ခံ က့ၤလီၤတၢ်တပျိၤပျိၤန့ၣ် တၢ်အိၣ်သ့ၣ်တြိာ်လီၤဒီး တြိာ်ဆီလီၤသးတမ့ၢ်ခဲအံၤ, တြိာ်ဆီလီၤသးန့ၣ် လၢယဲၢ်နံၣ်ဃုနံၣ်လၢၤဘၣ်န့ၣ်လံဒီး, အဃိန့ၣ် ဒ်သိးခိၣ်သၢဖျၢၣ်မတၤန့ၣ် အသ့ၣ်ဝဲသိၣ်လိက့ၤကျိၤကျါလံဒီး တြိာ်လ့ၤနီၤ, အဃိန့ၣ် ပဝဲပှၤကညီဖိအံၤ ကြၢးပဘၣ်ကၠီၣ်မဲာ်ကၠီၣ်နါ ဒီးပဘၣ်အိၣ်ဃူအိၣ်ဖိး ဒီးကဘၣ်ထိၣ်ဃူထီၣ်ဖိးလိာ်သး ဒီးမၤသကိးတၢ် ဘၣ်ဆၣ်သနာ်က့န့ၣ် နမၤအီၤတန့ၢ်ဘၣ် အဝဲန့ၣ်လ့ၤတက့ၤနမၤအီၤတန့ၢ်ဘၣ်န့ၣ် လၢကျဲဒ်လဲၣ်, လၢပယီၤန့ၣ်ဂဲၤဝဲဒၣ် ရန်သက်ပါ, အဝဲန့ၣ် ကရင်အချင်းချင်း ရန်သက်ပါ န့ၣ် ပယီၤမီၢ်စိရိၤရဲဂဲၤဝဲနီၤ, ပယီၤမီၢ်စိရိၤရဲဂဲၤဝဲ ကရင်အချင်းချင်း ရန်သက်ပါ န့ၣ် အဃိန့ၣ် တၢ်မၤသံမၤဝီမၤဆူးမၤဆါ, နမၤသံယၤဝံၤ ယမၤသံနၤ, နမၤသံယဖိ, ယမၤသံက့ၤနဖိ, နမၤသံယပၢ် ယမၤသံက့ၤနပၢ်, အမဲာ်တကတၢၢ်ဘၣ်. အဃိန့ၣ် ဒ်သိးဒီးအမဲာ်ကကတၢၢ်အဂီၢ်န့ၣ် ပဝဲပှၤကညီဖိန့ၣ် သူၣ်ထီၣ်သကိးက့ၤတၢ်သူၣ်ဆးသးဆး တၢ်တီတၢ်လိၤ တၢ်လၢတၢ်တီတၢ်လိၤမ့ၢ်အိၣ်ဒီးပှၤတကလုာ်န့ၣ် ကစၢ်ယွၤကပာ်လၢတၢ်ထီၣ်ထီလီၤ. အဝဲန့ၣ်သုဘၣ်သ့ၣ်ညါ ပှၤကညီဖိသ့ၣ် ပှၤတကလုာ်လၢအိၣ်ဒီးတၢ်တီတၢ်လိၤန့ၣ် အဝဲန့ၣ်ကစၢ်ယွၤပာ်ထီၣ်ထီနၤ. ပှၤတကလုာ်လၢမ့ၢ်တအိၣ်ဒီးတၢ်တီတၢ်လိၤဘၣ်န့ၣ် အဝဲန့ၣ်ကစၢ်ယွၤ တအိၣ်ဒီးနၤဘၣ်အပျ့ၢ်န့ၣ် နပှၤကလုာ်ဒၣ်လဲာ်တအိၣ်ဒီးနၤဘၣ်. နပၢတၢ်ပြးတၢ်နဝဲကဒုး မတဂၤမးတကွၢ်ဘူးနမဲာ်ဘၣ်. အခဲအံၤန့ၣ် KNU အတၢ်မၤန့ၣ်ဖျါဒ်န့ၣ် တသ့တဘၣ်ဘၣ်ဒီးပှၤပိာ်ခံလီၤ. အဃိန့ၣ် နခွဲးထွဲ ယခွဲးထွဲ နခွဲးထွဲ ယခွဲးထွဲ ယ KNU တခါန့ၣ် မ့ၢ်အလဲၤတုၤဖဲလဲၣ်က့ၤတုၤဖဲလဲၣ် နဒွးဘၣ်ဝဲလဲၣ်. ဝံၤဒီးဒိလီၤထီၣ်န့ၢ်ပယီၤစခါ ဒိလီၤကျိဒိလီၤဝၣ်ဝဲကဒုးန့ၣ် အနီၢ်ကီၢ်န့ၣ် တၢ်တရၢန့ၣ် ပမ့ၢ်ဘၣ်တဲလၢတၢ်ကတိၤလၢာ်န့ၣ် တၢ်မၤမံၤလၤသၣ်ကပီၤဝဲန့ၣ် မ့ၢ်တၢ်မၤကိၢ်ကွံထီၣ်ဒုၣ်ဒါသးတၢ်လီၤ. တၢ်မၤကိၢ်ကွံထီၣ်ဒုၣ်ဒါသး ဒ်သိးဒီးပှၤသးသဟီၣ်ကဆူၣ်ထီၣ်အဂီၢ် အဃိန့ၣ် ယအဲၣ်ဒိးတဲဟူဘၣ်က့ၤယပှၤကလုာ်ဒ်န့ၣ်, အခဲအံၤ ဒ်သိးဒီးအဝဲ ပယီၤဖိအ့ၣ်လိာ်သး, ပယီၤဖိအ့ၣ်လိာ်သး လၢမါတလ့ လၢဝဲကဒုးလၢအညၣ်ဒ့သၣ်တကပၤန့ၣ် အ့ၣ်လိာ်သးမၤသံလိာ်သး, ဘိနဂါတဂၤန့ၣ် မ့ၢ်အသံအအိၣ်ဧါန့ၣ် လီၤမၢ်ဆွံအၢ အဝဲသ့ၣ်န့ၣ် ကဒဲကဒဲန့ၣ်အ့ၣ်လိာ်သး ကဒဲကဒဲအ့ၣ်လိာ်သးအဃိန့ၣ် ပဝဲပှၤကညီဖိနာ်က့ ကရၢဒိၣ်စိ လၢအကဒိးကိးလိာ်သးလၢ KNU ကညီဒီကလုာ်စၢဖှိၣ်ကရၢ, အအံၤန့ၣ် စၢဖှိၣ်တၢ်တန့ၢ်လၢၤဘၣ်အပျ့ၢ်န့ၣ် အကဲထီၣ်က့ၤလၢကရၢဒိၣ်စိ, အဃိန့ၣ် ဒွးလၢအနံၣ် 70 ဘျဲၣ် ပဝဲကဒုးဃာ်တၢ်န့ၣ် သုးက့နွံဘ့ၣ် ကီၢ်ရ့ၣ်နွံဘ့ၣ် ကမျၢၢ်ရၢအံၤ ကွၢ်လၢပကမၤ ကွၢ်လၢပဝဲကဒုး, အဃိန့ၣ် ကမျၢၢ်ရၢသံ ဟးဂီၤ စုတိာ်ခီၣ်ကၢ် မဲာ်ဘျီၣ်, အဃိန့ၣ်နမၤတဘၣ်လီၤ. ဟဲလၢဝဲတဒူၣ်အီၤဒီးဆဲဘိ, ဟဲလၢဝဲတဒူၣ်အီၤဆဲဘိ, ဟဲလၢဝဲတဒူၣ်အီၤမၤနၢၤ, ဟဲလၢဝဲတဒူၣ်အီၤမၤနၢၤ, ကမျၢၢ်ဂၤန့ၣ်တၢ်နမၤက့ၤတဘၣ်ဒီး အဃိန့ၣ်န့ၣ် ယသးအိၣ် တဲပၠးက့ၤသု ဒ်အံၤလီၤ ပှၤကညီဖိသ့ၣ်, တၢ်မ့ၢ်တဘၣ်ဘၣ်န့ၣ် တူၢ်လိာ်တဂ့ၤ. KNU အံၤ သူၣ်ထီၣ်ဆီလီၤသးန့ၣ် နံၣ် 70 ဘျဲၣ်နာ်က့ ဟ့ၣ်သုတၢ် ပကတဲလၢတၢ်အုၣ်ကီၤသးန့ၢ်မနုၤတမံၤလဲၣ်. တန့ၢ်နီတမံၤဒံးဘၣ်. အိၣ်ဒၣ်လၢသုဘၣ်လုၢ်အီၣ်အီၤလီၤ. လဲၤခးပယီၤ ပှၤဘၣ်ဖီဆှၢဘိၣ်မ့ၤဖီဆှၢမ့ၤ ခးပယီၤဒီးတန့ၢ်ဝ့ၢ်နီတဖျၢၣ်. အဃိန့ၣ် တၢ်တခါန့ၣ် မ့ၢ်တၢ်လၢအလီၤဆိကမိၣ်ဒိၣ်မးနီၤ. အအံၤ ဒ်သိးဒီးပဝဲပအိးထီၣ်ဝဲကီၢ်သူလ့ၤ ဒီး GOK တဲဆါပှၤ, ဘၣ်ဆၣ်သနာ်က့န့ၣ် လူၤပခံတချုးလၢၤဘၣ်. ယအဲၣ်ဒိးတဲက့ၤရှဲရှဲဖိဒ်န့ၣ်လီၤ. အဃိန့ၣ် တၢ်ဃူတၢ်ဖိးအံၤန့ၣ် တၢ်ဃူတၢ်ဖိးကအိၣ်အဂီၢ်အံၤန့ၣ် ယၤတဂၤယကလဲၤထိၣ်ဃူသးဒီးပှၤဒုး ယထိၣ်ဃူသ့မး. ပှၤတဂၤကဟဲထိၣ်ဃူသးဒီးယၤ အသးတအိၣ်ဘၣ်ဒုး အဝဲန့ၣ် အဘျုးတအိၣ်နီတမံၤဘၣ်. အဃိန့ၣ် ပှၤကညီဖိသ့ၣ်အဃိန့ၣ် ယအဲၣ်ဒိးတဲဟူဘၣ်သုဒ်န့ၣ် ပဝဲပ KTLA ပဝဲကညီဖိကဒဲကဒဲ တၢ်မၤသွံမၤဝီ တၢ်ဂာ်သံကွၢ်ကၠီ ပတလိၣ်ဘၣ်ဘၣ်. ကျဲသနူလၢကီၢ်ခိၣ်စီၤဘၣ်အူကၠံဒါလီၤဃာ်ဝဲ ဒ်သိးဒီးတၢ်ဂာ်သံကွၢ်ကၠီလၢထံလီၢ်ကီၢ်ပူၤန့ၣ် သုတအိၣ်တဂ့ၤအဂီၢ်န့ၣ် လူမျိုးရေးအဓိကရုဏ်းအလိုမရှိ တဝဲနီၤ, ပြည်တွင်းစစ်အလိုမရှိ ပြည်တွင်းစစ်န့ၣ် တလိုလားဘၣ်, ပဝဲပတလိုလားစ့ၢ်ကီးဘၣ်, လူမျိုးရေးအဓိကရုဏ်း ပတလိုလားဘၣ်. ပဖီၣ်ဂၢၢ်ဂၤက့ၤဝဲဒၣ်ကီၢ်ခိၣ်စီၤဘၣ်အူကၠံအကျဲသနူဝဲန့ၣ် ဂၢၢ်ဂၢၢ်ကျၢၤကျၢၤ, ပတလိုလားဘၣ်တၢ်တရၢန့ၣ်, တမ့ၢ်တၢ်လဲၤထီၣ်လဲၤထီဘၣ်တၢ်သ့ၣ်တဖၣ်န့ၣ်နီၤ. အဃိန့ၣ် ပှၤကညီဖိဖီၣ်စုကဝဲၤခဲလၢာ် ဒီးယတဲဒၣ်ဒီး သုကနၣ်ကွၢ်, ကနၣ်မ့ၢ်မုာ်ဒီးကနၣ်, ကနၣ်မ့ၢ်တမုာ်လဲၤတလၢဝဲသ့. အဃိန့ၣ် တၢ်လၢပတလိၣ်ဘၣ်လၢပဟီၣ်ကဝီၤပူၤဘၣ်န့ၣ် တၢ်မနုၤလဲၣ်, လူမျိုးရေးအဓိကရုဏ်းအလိုမရှိ, ပြည်တွင်းစစ်အလိုမရှိနီၤ, အချင်းချင်းပြည်တွင်းစစ်အလိုမရှိ, အဝဲန့ၣ် ကဒဲကဒဲ တၢ်ဒုးတၢ်ယၤလီၤ လိၣ်ဘၣ်ပတလိၣ်ဘၣ်ဘၣ်. သနာ်က့ပတဲလၢပကိာ်ပူၤနီၤ, ပတဲလၢပကိာ်ပူၤ ပှၤမ့ၢ်မၤဝဲဒုး ပဘၣ်မၤ ပဘၣ်ဒီသဒၢလီၤပသး, နတဒီသဒၢလီၤနသးဘၣ်ဒုး တၢ်ပှၤကမၤနၤဒီး န့ၣ်, အဃိန့ၣ် သနာ်က့န့ၣ် ယအဲၣ်ဒိးဃ့ကညးက့ၤဝဲဒၣ်ပှၤဖီၣ်စုကဝဲၤသ့ၣ်တဖၣ် ဒ် ဃုအ့ၣ်လိာ်လိာ်သးတဂ့ၤ. မ့မ့ၢ်လၢပထံၣ်လၢ KNU အဒံၣ်ဖိဖိလံၤသ့ၣ်တဖၣ်ဒုး ကတိၤတ့ၢ်တၢ်သွံၣ်ယွၤလီၤကျဲလဲၤလဲၤလီၤ, လီၤသးဘၣ်ဒိဒိၣ်မး, တဂ့ၤဘၣ်မ့ၢ်နီၤ. တၢ်လၢနကတိၤတၢ်သွံၣ်ယွၤလီၤကျဲန့ၣ် တၢ်သွံၣ်ယွၤလီၤ. နမ့ၢ်တအဲၣ်တၢ်ဃူတၢ်ဖိးဘၣ်ဒုး ပှၤကလဲၤအိၣ်ဃူဒီးနၤ န့ၢ်ဆူၣ်ယါန့ၣ် ပှၤအိၣ်ဃူဘၣ်ဝဲလဲၣ်. အဃိန့ၣ် ယအဲၣ်ဒိးရှဲပၠးဝဲဒၣ် ထံဖိကီၢ်ဖိကမျၢၢ်ဒ်န့ၣ်, အဃိန့ၣ် ပဝဲဒၣ်ပသူၣ်ထီၣ်ဆီလီၤဝဲဒၣ်ထံကီၢ်တဘ့ၣ် လၢမ့ၢ်ဝဲဒၣ်ကီၢ်သူလ့ၤ လၢ မိၢ်ပၢ်ဖံဖုပာ်တ့ၢ်န့ၢ်က့ၤပှၤ လၢပျၢၤပျၢၤ, တုၤလီၤလၢကီၢ်ခိၣ်စီၤဘၣ်အူကၠံကၠိ အဝဲ declare လီၤကဒါက့ၤဝဲ, လၢပျၢၤပျၢၤန့ၣ် ပဝ့ၢ်ခိၣ်န့ၣ်အိၣ်လၢတီအူ, ပဝဲဒၣ်အံၤ တီအူဖးအၣ် လၢ အဝဲဒၣ်ပှိၢ်တကပၤန့ၣ် လၢဖးအၣ်, လၢကၠီၤတကပၤန့ၣ် လၢတီအူ, လၢညါန့ၣ် ပှၤပၢတၢ်ဒူၣ်အါမး, ဒီး ပှၤပၢတၢ်န့ၣ် စကီၤဒိၣ်စကီၤသွါရဲၣ် ပၢတၢ်ဒိၣ်အါမး မ့မ့ၢ်လၢပတၢ်ပလံၤပလဲၢ်ပကျိၤပကျဲန့ၣ် စးထီၣ်ဖဲ တကီဟဲဒုးန့ၢ်က့ၤပ ဝ့ၢ်ခိၣ်တီအူဝံၤလီၢ်ခံန့ၣ် အဝဲသ့ၣ်မၤဟးဂီၤဝဲဒၣ် ပလံၤပလဲၢ်ပကျိၤပကျဲခဲလၢာ်, ဒီးအဃိန့ၣ် ပှၤကညီဖိန့ၣ် တမၤလိဘၣ်က့ၤလၢအလံၤလဲၢ်အကျိၤအကျဲဘၣ်, အနံၣ်တဘျုးကယၤ တုၤလၢအဲကလံးဟဲက့ၤနုာ်လီၤပၢက့ၤတၢ်မး ပှၤကညီဖိန့ၣ် အလံၤလဲၢ်ဟဲက့ၤ, အဃိန့ၣ် ပှၤသးပှၢ်မၤပှၤဝဲလၢထးအိၣ်မး, တၢ်တရၢန့ၣ် လံာ်ထူလံာ်စ့လံာ်ပၢ်ယွၤ လံာ်လီၤမၢ်ဖျါလၢကီၤလၤ, အဃိန့ၣ် ပုၢ်ဒ့ဝါဟဲက့ၤကၠီၤန့ၢ်က့ၤပလံၤပလဲၢ်, အဃိန့ၣ် ခဲအံၤန့ၣ် ပုၢ်ဒ့ဝါန့ၣ် ကဟဲက့ၤဟ့ၣ်လီၤက့ၤပထံပကီၢ်န့ၣ် ကွၢ်ဝဲလံာ်ကူၣ်လီၤ. ခီဖျိလၢပတၢ်ဃူတၢ်ဖိးတအိၣ်ဒံးဘၣ်အဃိန့ၣ်ဒီး တဟ့ၣ်လီၤပှၤဒံးဘၣ်. ပတၢ်ဃူတၢ်ဖိးမ့ၢ်အိၣ်န့ၣ် ပုၢ်ဒ့ဝါန့ၣ် ဟ့ၣ်လီၤပလံၤ, ဟ့ၣ်လီၤပထံပကီၢ်တဘျီဃီလီၤ. အဃိန့ၣ် ယအဲၣ်ဒိးတဲဝဲသုဒ်န့ၣ်လီၤ. အဝဲန့ၣ် တမ့ၢ်လၢယတဲ ယမိၣ်သးတဲဒီးယတဲနါစိၤတၢ်တမ့ၢ်ဘၣ်. အဝဲန့ၣ်ပှၤထံၣ်တၢ်လၢညါခီ ကဝံန့ၣ်တဲယၤလၢအကစၢ် ပုၢ်ဒ့ဝါန့ၣ် ခိးကွၢ်က့ၤပှၤကညီဖိတၢ်ဃူတၢ်ဖိးလီၤ. အဃိန့ၣ် မ့ၢ်ယတဲဒၣ်, မ့ၢ်ယတဲဒၣ်န့ၣ် မ့ၢ်တဲက့ၤလၢ တၢ်ဃူတၢ်ဖိးအကျဲ, မ့မ့ၢ်လၢပှၤတထိၣ်ဃူမၤသကိးတၢ်ဘၣ်သ့ၣ်တဖၣ်န့ၣ် မ့ၢ်ယဟုးလီၤမ့ၢ်နုာ်အီၤ ကၠိလီၤခိၣ်န့ၣ် တဒၢၣ်လီၤ ချးချးအီၤတဲယၤ, အခဲအံၤဒုးဘၣ်ကၠိဝဲ ဘၣ်ကၠိအိၣ်က့ၤ ဘၣ်တဲဃူတဲဖိးအိၣ်က့ၤ, လၢသုးဖိသံၣ်ဖိရၢဒီး ကကၠီၣ်မဲာ်ကၠီၣ်နါဒၣ်ဝဲ, ကသံဒၣ်ဝဲ မ့ၢ်သံဒီးကအိၣ်ဒၣ်ဝဲဒီးအလုၢ်အပှ့ၤ အစိအကမီၤ လၢအပှၤကလုာ်အဂီၢ် မ့ၢ်ဘၣ်က့ဘၣ်ကွဲၢ်နာ်က့ဒီး ကဘၣ်က့ဘၣ်ကွဲၢ်ဒၣ်ဝဲလၢအပှၤကလုာ်အဂီၢ်, လၢအထံအကီၢ်ဒီးအပှၤကလုာ်အဂီၢ်, အဃိန့ၣ် ယသးအိၣ်ဒုးနၢ်ဟူသုဒ်န့ၣ်လီၤ. ဘၣ်မနုၤလဲၣ်န့ၣ် တၢ်အံၤ တၢ်တမိၣ်တဲယသးဒၣ်ဘၣ်, ဘၣ်ဆၣ်သနာ်က့ ယဘၣ်တဲ ယမ့ၢ်တဲန့ၣ် လီၤဂာ်ဘၣ်ယၤလၢအတကဲထီၣ်တၢ်ဃူတၢ်ဖိးဘၣ်, ဒီးကကဲထီၣ်တၢ်ဃူတၢ်ဖိးဒ်လဲၣ်. ယတဲဘၣ်မးလီၤတၢ်တရၢအံၤ, တဲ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 ယက့ၤလီၤဝံၤလၢပယီၤပူၤတဂၤ, တဲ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 ယက့ၤလီၤဝံၤတဂၤ, အအံၤသုထံၣ်ယၤအံၤ ဖဲပူၤဝ့ၤစှၤကီးသီ, သုမ့ၢ်ကွၢ် YouTube ဒုးသုကထံၣ်ယၤသု, ဖါတံၢ်ကွဲးထူဝ့ၢ်လဲၤဟံးဝဲ certificate လၢမ့ၢ် online အဃိန့ၣ်, သုထံၣ်ဝဲန့ၣ်, လီၤလၢတၢ်ဂီၤပူၤသွး, အန့ၣ်ပယီၤဒီၣ်သဲၣ်ဖးပြးလၢဘျီဃီလီၤသုထံၣ်ဧါ, တၢ်လၢပယီၤန့ၣ်မၤတၢ်ဒ်န့ၣ် အန့ၣ် နပှၤဖးန့ၣ် အထံဖိကီၢ်ဖိကနာ်အီၤလီၤလဲၣ်. ပှၤမ့ၢ်နာ်အီၤအိၣ်ဒၣ်ပှၤ100 200 300ဖိလီၤဒီး, တၢ်တခါန့ၣ် ယက့ၤသ့ၣ်နီၣ်ဘၣ်က့ၤလၢ မၤညါမၤတဲဝဲလၢညါ သးဟးက့ၤလီၤစ့မ့ၢ်ပျံၤန့ၣ်, သးသမူသကိးကဟဲက့ၤဒီဒူၣ်ဒီထၢတဲဝဲ, တဲထီၣ်ဝဲရှဲရှဲလီၤ. သးဟဲမၤ KNU တၢ်မၤအံၤန့ၣ် သးဘုၣ်ဃာ်သးပှၤအိၣ်ခံကယၤဘျဲၣ်, ပှၤမ့ၢ်က့ၤဒုးပှၤကက့ၤပှၤခံကယၤဘျဲၣ်န့ၣ် အတဆၢမး က့ၤဒီး က့ၤကၢ်သိးအီဆါမတၤ က့ၤကၢ်သိးဒီး အဝဲ အိၣ်တဲလၢတမုာ်လၢၤဘၣ်နီၤ, ပှၤက့ၤတဘူၣ်မး, ယထံၣ်ဖါတံၢ်သုးမုၢ်ဟဲအီဆါမ့ၢ်, မၤညံမီၤမ့ၢ်, အဝဲ PC မတၤရၢန့ၣ်က့ၤ နာ်က့ဒၣ် ပှၤဒွးလၢလ့ဒိဘ့လီၤ, တၢ်တစဲးဖိဒုး ပှၤဟ့ၣ်တၢ်ခွဲးတၢ်ယာ်, ဖဲသ့ၣ်ဝဲဟီၣ်ကဝီၤ, ဒီးမၤအီၣ်ဟၢဖီဆး မုၢ်ကျိၤဝဲၤကွာ်, တစဲးတမှဲး ကန့ၣ်လီၤမးနီၤ, အဝဲ အသ့ၣ်ဝဲဒၣ် တၢ်ဂ့ၢ်ဝဲအဂီၢ်န့ၣ်ဒၣ် တၢ်သူၣ်ထီၣ်ဆီလီၤန့ၢ်သ့ၣ်ဝဲအံၤဒၣ် ပှၤဝဲကၠီဒုမးနီၤ ပှၤနီၣ်ဝ့ဒီး ပဒိၣ်လၢနီၣ်ဝ့ တၢ်လၢနီၣ်ဝ့ထံကီၢ်န့ၣ် ပှၤကညီအိၣ်ယဲၢ်ကကွဲၢ်လဲၣ်, ပှၤကညီအိၣ်ယဲၢ်ကကွဲၢ်လီၤန့ၣ် အထံကီၢ်အိၣ်, အဃိန့ၣ် ပှၤကညီဖိသ့ၣ်ယကတဲသု, သုဝဲဒၣ်ပှၤကညီအိၣ် အကကွဲၢ်တဆံဘျဲၣ်ညါ တမ့ၢ်ပှၤစှၤဘၣ်, နဒွးဝဲလၢပဲခူးတိုင်း ရန်ကုန်တိုင်း ဧရာဝတီတိုင်း လၢသာယာဝတီတိုင်းန့ၣ် ပှၤကညီဖိအိၣ်ဒံး, တနင်္သာရီတိုင်း ဟဲက့ၤလီၤ, ဟဲက့ၤထီၣ်လၢမုၢ်ထီၣ် တစှၤဘၣ်, သနာ်က့တဲပှၤကညီကျိာ် တဘၣ်လၢၤဘၣ်, ဘၣ်မနုၤလဲၣ်, လၢန့ၣ်ဝ့စးထီၣ်သ့အနၢ်ဝံၤလီၢ်ခံန့ၣ် ပှၤကညီဖိန့ၣ်တမၤလိဘၣ်ကျိာ်, မၤလိဘၣ်က့ၤအကျိာ်လၢ Sunday School, အဝဲ အိၣ်ဘှံးနံၤဂီၤခီ တၢ်မၤလိ, တြူာ်မုၢ်သရၣ်မုၣ်ဒီးသိၣ်လိက့ၤ Sunday School အဃိန့ၣ် ယအဲၣ်ဒိးတဲဟူဘၣ်က့ၤသု ဒ်န့ၣ် ဖိသ့ၣ်လံၤသ့ၣ်နီၤ အခဲအံၤ သုးမုၢ်သံၣ်ဘိဒီးကွၢ်လီၤလဲၤကူၣ်လီၤ, KNU အသုးမုၢ်သံၣ်ဘိဒီး ကွၢ်နာ်က့ဖဲလဲၣ်ကွၢ်ကွၢ်န့ၣ် ကိတိာ်ခိၣ်ကျၢၢ်ဧါ ကီၢ်ခိၣ်ဧါ ကွဲၤထူဝ့ လဲၤဟံး certificate လၢမ့ၢ် online အဃိန့ၣ် ယထံၣ်လီၤမၢလၢတၢ်ကစီၣ်ရၣ်မး, ပှၤဖိဒံဖိသၣ်ဒီးဖီၣ်လီၤ တဲလီၤ ဒီဒူၣ်မးနီၤ, ယဲဒုးယတဖီၣ်လီၤဘၣ်, ယတဲပျးက့ၤသုကန့ၣ်တၢ်လီၤ. အဃိန့ၣ် ပှၤလၢအကဲပယီၤ တၢ်မဲာ်ချံတုၤလီၤတီၤလီၤန့ၣ် လၢညါန့ၣ် ယတဲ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 ဝဲမါညါမီၤ ယမါညါမီၤက့ၤ, အခဲအံၤဒီးယတဲကဒီး ကွဲၤထူဝ့, ကွဲၤထူဝ့န့ၣ် သန်းရွှေ ခညိၣ်စးထီၣ်သူအီၤလၢနံၣ်မတၤလဲၣ် လၢရှစ်လေးလုံးန့ၣ်နီၤ, ပှၤစးထီၣ်သူအီၤလၢၤဘၣ်န့ၣ် အဃိန့ၣ် တုၤလၢ97လီၤ အဝဲဒၢးဝဲ ဘျံးတဝဲကီၢ်ရ့ၣ်န့ၣ် နကွၢ်မၤတၢ်ယဲလဲၣ်, ယွၤသုးမုၢ်ဒိၣ်န့ၣ် အဝဲ ရှဲဝဲဘျ့လီၤမ့ၢ်ဧါ, အဃိန့ၣ် တဆီလဲၣ်တဆီလဲၣ်, အခဲအံၤန့ၣ် ကရှဲဝဲ KTLA သုးခိၣ်အဲၣ်ခွံန့ၣ် ဃုဝဲတၢ်ကမၣ်အလဲၤလူၢ် ဝံၤဒီးကအီၣ်အါထီၣ်ဝဲသုးက့တဘ့ၣ်, လၢယတၢၣ်ပီၣ်လိာ်သးဒီး သုးခိၣ်တၢ်မုၢ်လၢ်လၢညါန့ၣ်, သုးခိၣ်တၢ်မုၢ်လၢ်တဲယၤလၢဘျံးတကပၤန့ၣ်, တၢ်လီၢ်လဲၤပသုးစှၤအဃိန့ၣ်, နမ့ၢ်ဟဲက့ၤလီၤခွါဧၢ တဲယၤ ပကဆီလဲထီၣ်က့ၤ ပသုးဟီၣ်ကဝီၤလၢၤဘၣ်န့ၣ်, အိးထီၣ်က့ၤသုးက့တဘ့ၣ်, လၢခံ ယခွါတၢ်မုၢ်လၢ် တၢ်သ့ၣ်ညါချုးန့ၢ်အီၤ ပိၢ်စၢ်ယၤလဲၣ်သ့ၣ်ညါ တၢ်ဖျိးအီၤလၢလီၢ်ခၢၣ်သးန့ၣ် အဃိန့ၣ် ပှၤက့ၤတီၣ်ထီၣ်ဝဲလၢသုးခိၣ်ဖိလ့, သုးခိၣ်ဖိလ့ဒုးပဒွးဘၣ်လီၤမးနီၤ, အဃိန့ၣ် တဘၣ်နီတမံၤဘၣ်, ဒ်လဲၣ်ဒ်လဲၣ်ဂ့ၤ ပှၤလၢအဖီၣ်လီၤစုမၤသကိးတၢ်ဒီးပယီၤလီၤတံၢ်လီၤဆဲးန့ၣ် ယသ့ၣ်ညါတဘျုးဂၤညါနီၤ, လၢအမၤသကိးတၢ်ဒီးပယီၤန့ၣ် မ့မ့ၢ်လၢအမၤစၢၤပယီၤလိၤလိၤန့ၣ် ယသ့ၣ်ညါစ့ၢ်ကီး, အဃိန့ၣ် ယကတဲဖျါထီၣ်က့ၤသုအါထီၣ်တဂၤဒီး အဝဲန့ၣ်မ့ၢ်ပှၤလၢအဒီဘူးဒီးယၤတဂၤလီၤ, လၢပၢ်ထံတကပၤ ဃိန့ၣ် ပှၤကညီန့ၣ်မၤတဘၣ်ဘၣ်. အိၣ်ဒီးလီၢ်ကီ, ကျိၣ်လီၢ်ကီ စ့တနီၤလီၢ်ကီ, တၢ်ကလုာ်ကလိၤတနီၤလီၢ်ကီမတၤလဲၣ်သ့ၣ်ညါဘၣ်. ပှၤတဲယၤမ့ၢ်လဲၤတုၤလၢ ဖိသၣ်မုၣ်ဒၢးဒုး ထုးထီၣ်ဒ်တမၢတၢ်လဲၣ်လဲၣ်လဲၣ်. အဝဲန့ၣ်ယကတဲသုအဃိန့ၣ် အခဲအံၤန့ၣ် ကွဲၤထူဝ့န့ၣ် အတၢ်န့ၣ်အစၢဖျါလံ လၢအဝဲဒၣ်န့ၢ်ဝဲဒၣ် certificate လၢပူၤကွံာ်န့ၣ် ကၠီနံၤ ပှၤန့ၢ် certificate တဘျုးဂၤညီမးနီၤ လၢပယီၤန့ၣ်. အဃိန့ၣ် ဖိသ့ၣ်လံၤသ့ၣ်သုးမုၢ်သံၣ်ဘိ စးထီၣ်န့ၣ် တၢ်ခွဲမူဘိးမူသ့ၣ်တဖၣ် ပျီသုသး, သုခိၣ်သုနၢ်န့ၣ် လဲၤတၢ်တလိၤဘၣ်. သုဒုးတၢ်လဲၤကူၣ်နာ်က့ သုသံဒဲး သုသံကလီလီၤ. ပဝဲဒၣ် ပဖိပလံၤသံ ဘၣ်လၢပစုပူၤ အဂၤပှဲၤပှဲၤန့ၣ် ဘၣ်ဃးဒီးပကစၢ်ဖိ သဲးဖိတဘးပတထံၣ်ဘၣ်ဘၣ်. အဃိန့ၣ် တၢ်ကွၢ်ထွဲ စ့ဖိတဘးပတထံၣ်ဘၣ်ဘၣ် KNU သ့ၣ်ဘၣ်ဘၣ်. ပှၤအိၣ်လၢမဲာ်တၢ်မဲာ်ဆီး, ပှၤအိၣ်လၢမုၢ်ယုၢ်ကံၢ်မဲ, ပှၤအီၣ်ထဲကသူအီၣ်ထဲဝံၣ်, အိၣ်မုာ်ဆိးပၢၤ, ပှၤအိၣ်လၢ ကၤစနၣ်ဘူရံၤ, အဃိန့ၣ် ဒွးတၢ်မ့ၢ်ဘၣ်ဖိသ့ၣ်လံၤသ့ၣ်, သုမၤတၢ်န့ၣ်မ့ၢ်သုမၤတၢ်လၢ သုပှၤကလုာ်အဂီၢ်ဧါ, သုမၤတၢ်လၢသုကလၢၤအဂီၢ်ဧါ. နာ်က့ မုၢ်မဆါတနံၤညါဖျါဝဲဒၣ်လၢ သုမၤတၢ်လၢသုကလၢၤကွံာ်အဂီၢ် ဖျါဖးဒိၣ်ညါနီၤ. အဃိန့ၣ် ဖုကတဲအံၤသုရှဲရှဲလီၤ. အခဲအံၤ ပှၤလၢဖီၣ်လီၤစုဒီးမၤသကိးတၢ်ဒီးပယီၤ မ့ၢ်တအိၣ်ဘၣ်န့ၣ် နပှၤခူၣ်ထူခူၣ်လွဲရဲအံၤ ပှၤတယူၤဒီးမ့ၢ်ပိၢ်မ့ၢ်ပၢ်အဝဲ ဖျိးကယၢ်မ့ၢ်ဧါ, သုထံၣ်လီၤမ့ၢ်ဧါ. ယကတဲယသုဖဲန့ၣ်လီၤ, ယတယၢၤမံၤဘၣ်. ပှၤမၤတၢ်မတဂၤမတဂၤ ယတယၢၤမံၤဘၣ်. ဖဲဘၣ်န့ၣ်ထံၣ်, ပှၤထီထီၣ်ယံၤဂၤဒၢယံၤဂၤဒၣ်လၢသုးက့သၢ, ပှၤကျိာ်ကဝီၤစံာ်လီၢ်နၤပှဲၤလီၤဘၢ ပှၤကမျၢၢ်ဖိသီၣ်တဘိဘၣ်ဘၣ်အိၣ်ဒ်န့ၣ်လီၤ. ခူၣ်ထူခူၣ်လွဲ, ခူၣ်လၢခူၣ်လ့, ကမျၢၢ်သီၣ်တဘိဘၣ်, ထံဒုလီၤ, နိဒုလီၤ, သီၣ်တဘိဘၣ်, ဘၣ်အိၣ်ယၤန့ၣ်လီၤ. အဃိန့ၣ် ယအဲၣ်ဒိးတဲသုရှဲရှဲဖိလၢ ကၠီၣ်မဲာ်ကၠီၣ်နါ, သုခိၣ်သၣ်ဃံ, သုမဲာ်ချံအိၣ်, သုခိၣ်သၣ်ဃံအိၣ်, သုသးအိၣ်ဆိကမိၣ်တၢ်သ့, ကွၢ်ထံတၢ်, ထိၣ်သတြီၤတၢ်, ဆိကမိၣ်ထံတၢ်, ထၢနုာ်ဂၤလၢသုခိၣ်နူာ်, တၢ်ဘၣ်ဒီးတၢ်ကမၣ်, တၢ်တီဒီးတၢ်တတီ, အဃိန့ၣ် ဖုကစၢၢ်အဲၣ်ဒိးတဲဘၣ်သုကါန့ၣ်လီၤ. အဝဲန့ၣ် မုၢ်မဆါတနံၤညါအံၤ ဒ်ယံာ်အသၣ်ဒ်ဖျါလီၤလဲဒိၣ်ထီၣ်ရူၤလီၤ. အဃိန့ၣ် မ့မ့ၢ်လၢပှၤသုးဖိသံၣ်ဖိတရၢဒုး တထံၣ်ဝဲဒံးဘၣ်. ပှၤ KTLA န့ၣ် တဂ့ၤဘၣ်ကၢ်အံၤကၢ်ဘၣ်လဲၣ်လဲၣ်လီၤ. KTLA မၤတၢ်ခဲအံၤန့ၣ် ပမၤတၢ်လၢပပှၤကလုာ်အဂီၢ် ဟီၣ်ကဝီၤလၢပယီၤန့ၢ်က့ၤန့ၣ် ပကဆီလီၤက့ၤပကၠိပကၠီ, ပတၢ်ဆါဟံၣ်, ဒူသဝီသ့ၣ်တဖၣ် ပကဘှီဂ့ၤထီၣ်က့ၤအီၤ, ဒီးခိၣ်ဃၢၤန့ဆၢၣ်သ့ၣ်တဖၣ် ပကမၤဂ့ၤထီၣ်က့ၤအီၤ, အအံၤသ့ၣ်တအိၣ်လၢၤဘၣ်, ဝၣ်တအိၣ်လၢၤဘၣ်. ကၢ်သိးယသဝီန့ၣ် ကၢ်သိးယသဝီန့ၣ် ဖဲယဖီၣ်ဒံးဆၢကတီၢ်န့ၣ် တလးအီတခိၣ်တခိၣ်, ယကျိာ်ပူၤန့ၣ် တလးအီသၢခိၣ်လွံၢ်ခိၣ်န့ၣ် နတ့ဟံၣ်သ့ၣ်ဘၣ် အထူၣ် 40 တဖျၢၣ်န့ၣ်မုာ်မုာ်လဲၣ်, အဒါအဒူၣ် တခိၣ်တခိၣ်ဘျိဘၣ်ညါသၢကဒါသၢကဒါန့ၣ် ခံကဒါဘျဲၣ်မးနီၤ, 12 ပျၢ်န့ၣ် ခံကဒါဘျဲၣ်, ကဒၢးကန့ၢ်ဒီးဃိးပျၢ်တကုာ်တကုာ်, သ့ၣ်တရၢန့ၣ်တခိၣ်န့ၣ် ဟးထီၣ်လၢ ခံဒါ, တဒါကွဲ, ခံဒါလဲၣ်လဲၣ်လီၤ. အဃိန့ၣ် တၢ်သ့ၣ်တဖၣ်န့ၣ် ယဟဲထီၣ်အိၣ်ဖဲဒဲကဝီၤနိၣ်ဖိန့ၣ် 4 နံၣ်ယက့ၤလီၤက့ၤ ပှၤကၠီၤပျီ တၢ်တအိၣ်နီတမံၤ ယက့ၤလီၤဒီးက့ၤဖဲ 2015, ပှၤထုးက့ၤတလးအီဘီၣ်ဖိ အခီၣ်ထံးသၢထါဒီး ယကးတၢ်တခါအံၤ သုကတဲာ်သ့ၣ်ကန့ၢ်ကလဲၣ်, န့ၢ်လံနံၣ်တဘ့ၣ်ဒီးယၤ လံနံၣ်တဘ့ၣ်ဒီး အဝဲ ဘၣ်တခါန့ၢ်လံနံၣ်ခံဘ့ၣ်မး အတၢ်န့ၣ်, တၢ်န့ၣ်ဂ့ၤအိၣ်ကၠိတၢ်တကုာ်အီၤဒီးမၤဝဲတကုာ် မၤဝဲန့ၣ်, အဃိန့ၣ်သ့ၣ်ဘီၣ်သ့ၣ်မိၢ်လီၤ, တၢ်တအိၣ်နီတမံၤလၢၤဘၣ်. အဃိန့ၣ် ဖိသ့ၣ်လံၤသ့ၣ်ဧၢ, ပဝဲဒၣ်ပဒါလီၤကီၢ်သူလ့ၤ, GOK, ဘၣ်ဆၣ်သနာ်က့န့ၣ် ပတၢ်န့ၣ်အဂံၢ်စၢ်ဒံး, ဘၣ်မတၤလဲၣ် တၢ်န့ၢ်ဒၣ်ဖဲခံလါဘျဲၣ်, သၢလါကပှဲၤထီၣ်, လါလၢာ်ခဲကီးအံၤလီၤ, မၤတပှဲၤနီတစဲးဒီး, လၢလံလါဖဲထီၣ်ယဲၢ်သီမးကပှဲၤထီၣ်ဒီး တၢ်စးထီၣ်ဒါလီၤက့ၤ GOK ပဒိၣ်တၢ်ရဲၣ်တၢ်ကျဲၤ, အဃိန့ၣ် ပတၢ်တိာ်တၢ်မုၢ်လၢ်ကွၢ်စိန့ၣ် အိၣ်ဝဲဒၣ်လၢ ပကမၤဂ့ၤထီၣ်န့ၢ်က့ၤ ပထံဖိကီၢ်ဖိအကၠိအကၠီၣ် ဒီးအတၢ်ဆါဟံၣ်သ့ၣ်တဖၣ်, ဟီၣ်ကဝီၤလၢပယီၢ်န့ၢ် ပမၤအီၤန့ၢ်သ့ၣ်တဖၣ်န့ၣ်, ဘၣ်မနုၤလဲၣ် ထံဖိကီၢ်ဖိန့ၣ် ဘၣ်လဲၤလီၤ ဘှီသးလၢပယီၤကျါန့ၣ်, ပယီၤဃီ နစ့မ့ၢ်တအိၣ်ဘၣ် အဝဲတကွၢ်ဘူးနမဲာ် အခဲအံၤဒီးတၢ်ပှ့ၤဂၤလၢ စ့ဂၤနမၤတသ့လၢၤဒီး စ့တကယၤ အကလီၢ်တကယၤ တကယၤဘျဲၣ် နမၤတၢ်တသ့နီတမံၤဒီး အအံၤယမၢပှၤလဲၤပှ့ၤယၤသိးပျါ အဘ့ၣ်ဃုဆံဘျဲၣ်နီၤ, တဘ့ၣ်န့ၣ် တဆံတပ့ၣ်, တကးဘူးတကးငါမတၤလၢာ်ဝဲတကယၤဘျဲၣ်န့ၣ်နီၤ, တကယၤတဆံဘျဲၣ် အဃိန့ၣ် တမ့ၢ်တၢ်ဂ့ၤလၢၤဒီး စံးပယီၤန့ၣ် ကွံာ်သးလၢ dollar သၢမၢဘျဲၣ်က့ၤ, အဃိန့ၣ် ယအဲၣ်ဒိးတဲဟူဘၣ်က့ၤ ယပှၤကလုာ် ထံဖိကီၢ်ဖိသ့ၣ်တဖၣ်, ပတၢ်ဆိကမိၣ်ဆိကမး အိၣ်လီၤ. တုၤလၢပဒါလီၤထံကီၢ်လံဘျီန့ၣ် အိၣ်ဒီးပတၢ်ရဲၣ်တၢ်ကျဲၤ ပတၢ်ဆိကမိၣ်ဆိကမးခဲလၢာ်လီၤ. ယလံၤဖိတဂၤ ပှၤဖိသၣ်ရၢန့ၣ်ဖျိဝဲဒၣ် အဝဲဒၣ် ကၠိလၢကီၢ်ချၢအံၤလီၤတံၢ်လီၤဆဲး, ဘၣ်ဃးလၢတၢ်ပၢတၢ်ပြးဝဲ တၢ်ပၢဆှၢရဲၣ်ကျဲၤ ခဲလၢာ်သ့ၣ်တဖၣ်န့ၣ်, အဃိန့ၣ် အဝဲသံကွၢ်တၢ်, အတၢ်သံကွၢ်သ့ၣ်တဖၣ်န့ၣ်ဂ့ၤမး ခိသွဲဝဲၤကျိၤ, ပဝဲဒၣ်ပခိသွဲဝဲၤကျိၤတအိၣ်နီတမံၤဒံးဘၣ်. မ့ၢ်လၢ KNU ဒီးခိသွဲဝဲၤကျိၤအိၣ်မး, မ့ၢ်ဒါလီၤဝဲမၤဝဲဒ်လဲၣ်ဒီး အကီၢ်စဲၣ်ဂီၤ ပဒွးတဘၣ်ဘၣ်. အကီၢ်စဲၣ်ဂီၤန့ၣ်ဒီး အဝဲပာ်တံၢ်ဝဲဒၣ် KNU ဒီတကရၢညါအံၤ, အဃိန့ၣ် ကီၢ်သူလ့ၤဒီတဘ့ၣ်န့ၣ် ပာ်တံၢ်ဝဲဒၣ် အကီၢ်စဲၣ် ရဲၣ်ကျဲၤဝဲဒ်လဲၣ်ဒီး ပဒွးတဘၣ်ဘၣ်. သနာ်က့ဒုး ကမျၢၢ်တဘၣ်ဖီဆှၢမ့ၢ်မၤမၤလီၤ. မ့ၢ်ခးပယီၤ, ခးပယီၤဝံၤလဲၤဆှၢန့ၢ်က့ၤပယီၤကျိလီၤ. တၢ်မၤယတအဲၣ်ဒိးတဲဘၣ်. ဖးဒၣ်ဘီခးပယီၤ, သိၣ်တၢ်ကွံာ်မတၤကွံာ်ရၢအံၤ က့ၤဆှၢခူသူၣ်က့ၤပယီၤ, ကျိက့ၤဆှၢက့ၤလီၢ်ခံ အဃိန့ၣ် နပယီၤတအါထီၣ်ဝဲကွ့ၢ်ကွ့ၢ်, အခဲအံၤပယီၤအိၣ်ကဒါပှဲၤ, ပှဲၤထူၣ်ကဒါဒီးလံ. အဝဲန့ၣ် သုးကီၢ်ခိၣ်န့ၣ် ကမျၢၢ်ဖိသ့ၣ်, KNU အခိၣ် အဒိၣ်ကတၢၢ်တဂၤန့ၣ် မ့ၢ်ပယီၤ အတၢ်မဲာ်ချံတကးဘၣ် မ့ၢ်ပယီၤစဲးစဲးလီၤန့ၣ်, အဝဲန့ၣ် ကြၢးသုဘၣ်သ့ၣ်ညါ သုးက့ဃု အလဲၤထီၣ် အိၣ်ထီၣ်ဒီးခဲတဂၤမတၤတဂၤလဲၣ်, ယခွါယၤနၤအံၤ, ယခွါယၤနၤအံၤ ဒိလီၤသကိးတၢ်ဂီၤဒီး ကွဲၤထူဝ့ၣ်ဒီး မ့ၢ် online ဒီး ဖုကဒိမတၤခဲလၢာ်, ဖုကဒိလဲၤထီၣ်, ဖုကဒိလူၤယိၤဒီးမ့ၢ်နီၤ, တၢ်အလံၤဒီးအဲၣ်ဝဲဒီး အဃိန့ၣ် နမၤဘၣ်အီၤလဲၣ်. အဃိန့ၣ် ပှၤတဂၤန့ၣ် နာ်က့ထီရီၤန့ၣ် တဲသကိးတၢ်ဒီး မ့ၢ်အီၤလဲၣ်. အဃိန့ၣ် ယအဲၣ်ဒိးတဲဟူဘၣ်သု, ကွၢ်တၢ်မ့ၢ်ထံ, ဖုကစၢၢ်တတဲနၢ်စိၤတၢ်ဘၣ်. ဖုကစၢၢ်အိၣ်လၢကီၢ်အမဲရကၤအံၤ အမဲာ်ချံအနၢ်ကုအိၣ်ပှဲၤဘ့ၣ်လဲၣ်, သုသ့ၣ်ညါလီၤ. ပယီၤဖိတဲဒၣ် မင်းနားတထောင်, မင်းနားတထောင်. တၢ်လၢစီၤပၤတဂၤန့ၣ် အနၢ်ကုအိၣ်ဘ့ၣ်တထိညါ တအဲၣ်ဒိးတဲသုဘၣ်. သုမၤမတၤဒု သုမၤမတၤလဲၣ်န့ၣ် တအဲၣ်ဒိးတဲသုဘၣ်. အဃိန့ၣ် သုမ့ၢ်တဃၣ်လိၤက့ၤသုခိၣ်ဒီး သုမ့ၢ်တဘှီဘၣ်က့ၤသုကျဲဘၣ်ဒီး KNU ဒုးယူၤဝဲ, ခါဆူညါဒုးသုထံၣ်ဘၣ်လီၤ သုယူၤလီၤ. သုကဘၣ်ယူၤသုလၢသုန့ၢ်ကျဲန့ၢ်ကပိၤတချုးဘၣ်န့ၣ် သုထံၣ်လီၤ. KTLA တမၤသုဘၣ်, ပဝဲပတဲဝံၤမုၢ်ကၢလီၤ. တၢ်ဂၤသုဂၤကၠီၤတၢ်ဒုးတၢ်ယၤလၢပပှၤကလုာ်ကျါန့ၣ် ပတလိၣ်ဘၣ်ဘၣ်. ပဒါလီၤထံကီၢ် ပဒါလီၤထံကီၢ်လီၤ. သုလဲၤဒၣ်န့ၣ် မ့ၢ်တလိၤဒီး ထံဂုၤကီၢ်ဂၤအတၢ်ဘျၢဘၣ်ဒုး ကွၢ်လၢသုတၢ်ဘူၣ်လီၤ. သုတၢ်ကျဲတအိၣ်လဲၣ်, KNU န့ၣ် အကျဲတအိၣ်လၢၤဘၣ်, ဖိသ့ၣ်လံၤသ့ၣ် ယအဲၣ်ဒိးတဲသု အကျဲအိၣ်က့ၤဒၣ်တဘိဒီး ကဘၣ်လဲၤဒိးသန့ၤထီၣ်က့ၤသးဒီး မ့ၢ်အီၤလဲၣ်လီၤ. အရှေ့တိုးလို့မရ, နောက်ဆုတ်လည်းမရ, ရှေ့တိုးလည်းမရ, အတၢ်န့ၣ် လဲၤကွၢ်ကးသး တၢ်ဘၢၣ်စၢၤန့ၣ်လၢာ်လံ. ခဲအံၤန့ၣ် အိၣ်ကဘၣ်ဖုးန့ၢ်ဆူၣ်က့ၤလၢန့ၣ်လီၤ. နာ်က့န့ၣ် ထီဘိန့ၣ် ကွဲၤထူဝ့ၣ်ဒုးတဲဝဲမး, အဝဲစံၣ်သိဝဲဒၣ်လၢ democracy ဒီး democracy အီၤန့ၣ်ဒီး မ့ၢ်အီၤလဲၤဟ့ၣ်လီၤလါထးလံ democracy နီၤ မ့ၢ်အီၤလဲၤဟ့ၣ်လီၤ မ့ၢ်အီၤလဲၤတဲလီၤလၢ social media တဲဝဲဖျိဖျိဒီး တရားဝင်ပါတီထောင်, လက်နက်စွန့်လို့ ပြန်လာ, တရားဝင်ပါတီထောင်, မ့ၢ်ဘၣ်သးမၤထံရူၢ်ကီၢ်သဲးန့ၣ်, စီးပွားရေးလုပ်ချင်လား, စီးပွားရေးလုပ်ချင်ရင် လက်နက်စွန့်လို့ တရားဝင် စီးပွားရေးလုပ် ဝံၤလီၤ, ကဲ, လက်နက်ကိုင်ချင်လား, လက်နက်ကိုင်ချင်ရင် ပြန်လာ, ပူးပေါင်း တရားဝင်နီၤ, ရှဲမး ပှၤတဲဒၣ်န့ၣ် တၢ် ထံဂုၤကီၢ်ဂၤစံၣ်သိဝဲဒ်န့ၣ်လီၤ. အဃိန့ၣ် ပအဲၣ်ဒိးတဲ, ယအဲၣ်ဒိးတဲဟူဘၣ်ဖိသ့ၣ်လံၤသ့ၣ်သ့ၣ်တဖၣ်န့ၣ်, အမဲရကၤမၤဝဲဒ်လဲၣ်, ဒုးလိာ်သးလၢညါ ဒုးဒုးလိာ်သးတုၤလၢ တဝဲကီၤဒုးကတိၤက့ၤတၢ်ဃူတၢ်ဖိးတၢ်မုာ်တၢ်ခုၣ်ဘျီဒီး နက့ၤပာ်ဖှိၣ်က့ၤသးလၢ Washington DC ဘျီဒီး Washington ဘျီဒီး ကဲထီၣ်ဝဲတၢ်ဃူတၢ်ဖိးန့ၣ်, အဃိန့ၣ် အကီၢ်ဆၣ်ခိၣ်ဒီးအိၣ်ဝဲလၢ အဝဲဟးထီၣ်န့ၣ်ခဲလၢာ်န့ၣ် ကီၢ်ဆၣ်ကိးဘ့ၣ်ဒဲးအခိၣ်အနၢ်ဒီး state ခိၣ်နၢ်ဒီးန့ၣ် အဃိန့ၣ် ပယီၤနာ်က့လိၣ်ဘၣ်ဝဲဒ်န့ၣ်စ့ၢ်ကီးလီၤ. နဲဂီၤနတမၤဒ်န့ၣ်ဒီး ကစံၣ်ညီၣ်ပီတီနံၤလိာ်သး, ပကဘၣ်အိၣ်ဒီးပ state ပကဘၣ်အိၣ်ဒီး ပတၢ်ပၢတၢ်ပြး ပကဘၣ်အိၣ်, နကျဲၤဃူလိာ်သး နတလဲၤဆီၣ်လီၤနသးလၢပှၤဖီလာ်, နကလဲၤဃ့န့ၢ်ဆူၣ်တၢ်ယါန့ၣ် မတၤတဂၤလဲၣ်ကဟ့ၣ်နၤ, ဘျုး နမ့ၢ်အဲၣ်ဒိး နအိၣ်မုာ်အိၣ်ပၢၤဘၣ် နပှၤကလုာ်အိၣ်မုာ်အိၣ်ပၢၤဘၣ်ဒီး က့ၤပာ်လီၤဝဲနတၢ်စုကဝဲၤဒီး ပီလီၤခံဒီးမ့ၢ်အီၤလဲၣ်န့ၣ်ဒီး နပှၤကလုာ်ဒီး အိၣ်မုာ်အိၣ်ခုၣ်ဘၣ်ဝဲတက့တခီဒီး ကဝံၤဝဲန့ၣ် အအံၤတမ့ၢ်က့ဘၣ်. တၢ်ပၢၢ်ဆၢဒီး ခးပယီၤက့ၤ, မၤကတိၤတၢ်မုာ်တၢ်ခုၣ်က့ၤ, နကၠီပယီၤ passport က့ၤ, နကၠီပယီၤ ID က့ၤ, နကမၤဒ်လဲၣ်. တၢ်ဟးဂီၤတလၢဘၢပျံၤ အဃိန့ၣ် လၢ Japan Foundation လၢညါယကွၢ်ဂီၤ တအၢနၢ်သၣ်ဒီးဖုကဒိ ပယီၤဟ့ၣ်လီၤဆီသုးဖိဂၤဖျၢၣ်ဂၤဖျၢၣ်န့ၣ် ယကွၢ်ဂီၤတဘျီလဲၣ် ပှၤရဲၣ်အံၤကဲထီၣ်ဆီလံ အိၣ်ဒၣ်လၢပှၤကဘီသူကီၢ် တလၢ်ကးဝဲနီၤ, ဝံၤထံၣ်ဒီးလၢခံတဘျီဒီး ပယီၤဟ့ၣ်လီၤဒီးတၢ်ဘိၣ်လၢဆွဲက့ဝံၤဂၤဖျၢၣ်ဂၤဖျၢၣ် ယကွၢ်ဒီး ယနံၤဒီးမိၢ်လံၤမိၢ်လံၤတၢ်ဝဲတၢ်, တၢ်လၢဆွဲက့န့ၣ်အိၣ်ဒီးခီပညီဒီး အနီၢ်ကီၢ်ပှၤဖီၣ်နပျံၤ, ပှၤဖီၣ်ဂၤနပျံၤလံဒီး ဆွဲက့န့ၣ် ပှၤထုးဂၤနၤန့ၢ်လံ. အဃိန့ၣ် ပှၤကညီဖိသ့ၣ် ပျီသုသး ပှၤဒုးသုလၢလၤငါ, ပှၤဒုးသုလၢနီၢ်ခိနီၢ်ခီယါအံၤ, ပှၤဒုးသုလၢတၢ်အူတၢ်ပီ, သုခိၣ်နူာ်ပူၤန့ၣ် ဟးဂူာ်ဟးဂီၤလၢာ်လံ. ခိၣ်နူာ်ဟးဂီၤနၤန့ၣ် ဃဲၤသဲမုၣ်တဂၤဒံး. အဃိန့ၣ် ယမ့ၢ်ဘၣ်တဲသုလိၤလိၤန့ၣ် အဃိန့ၣ် ယအဲၣ်ဒိးတဲဘၣ်ဃုာ်ဘၣ်က့ၤယပှၤကလုာ်, ကွၢ်တၢ်မ့ၢ်ထံ, စးထီၣ်မုၢ်တနံၤညါဆူညါ, 2026 တဲလီၤတၢ်ဝဲအံၤန့ၣ်, 3 လပိုင်း 25 သီ ခါအံၤဒီးဆူညါ ကွၢ်ဖုဒဲး တၢ်မ့ၢ်တဘၣ်ဘၣ်န့ၣ် ထီဒါဖုဖုအီၤ, န KNU တဲဝဲဒၣ်လၢကမၤဂ့ၤထီၣ်ခိၣ်ကၢၤန့ဆၢၣ် ကမၤဂ့ၤထီၣ် ပှၤသဝီ ကမၤဂ့ၤထီၣ်မတၤလဲၣ်, မၤဂ့ၤထီၣ်မတၤလဲၣ်လီၤ. တဲဝဲဝံၤ နကနၣ်မုၢ်တြီၤန့ၣ် လီၤပှီၤခံဂၤယၤဟီၣ်ခိၣ်, တဲတမံၤမၤတမံၤ ပှၤသးပှၢ်တဲဝဲတၢ်ဝဲန့ၣ် တဲတမံၤမၤတမံၤန့ၣ်တၢ်ဝဲန့ၣ်လီၤ. တမ့ၢ်တၢ်မိၣ်တၢ်နီၣ်ဘၣ်. ပဝဲဒုးပတဲသုလံ, ပသူၣ်ထီၣ်ဆီလီၤကီၢ်သူလ့ၤ ခါဆူညါဟီၣ်ကဝီၤလၢပပၢန့ၢ်ကွ့ၢ်ကွ့ၢ်ဒုဒီး ပကဆီလီၤန့ၢ်သု တၢ်ကူၣ်ဘၣ်ကူၣ်သ့အကျိၤအကျဲ, အဝဲဒၣ်ဆူၣ်ချ့ဝဲၤကျိၤအကျိၤအကျဲ, အိၣ်ဒီးပတၢ်တိာ်တၢ်ရဲၣ်တၢ်ကျဲၤ. အဃိန့ၣ် ဖိသ့ၣ်လံၤသ့ၣ် ဖိသ့ၣ်လံၤသ့ၣ်လၢကီၢ်ချၢသ့ၣ်တဖၣ်စ့ၢ်ကီး ဖျိထီၣ်ကၠိဖျိထီၣ်ကီၢ် နုာ်လီၤ ဖံးသကိးမၤသကိး ဟံးထီၣ်ဖီၣ်ထီၣ်သကိးမူဒါ, ပှၤသးပှၢ်တဲဝဲဒၣ် ဝၣ်တဘိတတဲာ်ထံဘၣ်, ဝၣ်ဘိဝၣ်ဂၤထံလီၤ, ဆှါဘ့ၣ်ဆှါကျၢၤလီၤ, ပဃူမးပပှိၤလီၤ. အဃိန့ၣ် ပကဘၣ်ဃူ, ပမ့ၢ်တဃူဘၣ်ဒီး ပတပှိၤဘၣ်. အဃိန့ၣ် ဖုကၢၢ်အဲၣ်ဒိးကွဲမုာ်သုဒ်န့ၣ်, ပဝဲဒၣ်အံၤ ပသးနံၣ်အိၣ် 60 ဘျဲၣ်လံ, ပတမၤလၢယံာ်ယံာ်ဘၣ်. အဃိန့ၣ် အနီၢ်ကီၢ်န့ၣ် ပမ့ၢ်တဲလၢတၢ်ကတိၤလၢာ်န့ၣ် အခဲအံၤန့ၣ်မ့ၢ် တၢးလၢအလီၤပှီၤတဖျၢၣ်န့ၣ်ဒီး ပဘှီဂ့ၤထီၣ်က့ၤအီၤ, ပဘှီဂ့ၤထီၣ်က့ၤအီၤန့ၣ်ဒီး ပလိၣ်ဘၣ်ဝဲတၢ်ပီးတၢ်လီဒီဒူၣ်ဒီထၢလီၤ. ဒ်သိးဒီးပဘှီထီၣ်တၢးဝဲအံၤ ကဂ့ၤထီၣ်ကဘၣ်ထီၣ်အကိာ်ပူၤ ကလၢကပှဲၤ ကအိၣ်ကယၢၤအဂီၢ်, ဒီးစပွဲဒီးခးဒီး ကလဲၤထဲးဒီးမတၤဒီး computer ဒီး အမျိုးမျိုးသန့ၣ်, အဃိန့ၣ် ပလိၣ်ဘၣ်ပှၤသးစၢ်ဖိလၢ အကူၣ်ဘၣ်ကူၣ်သ့သ့ၣ်တဖၣ်, နာ်က့ပှၤကူၣ်ဘၣ်ကူၣ်သ့ ဒုး ယသကိးရဲၣ်ကျဲၤပာ်န့ၢ်ယၤ အိၣ်တဒူၣ်ခံဒူၣ်သၢဒူၣ်လံနီၤ, ဘၣ်ဃးလၢပှၤဘုၣ် ပှၤဖီၣ်ကျီၢ်ဖိ ပှၤဖီၣ်ထီၣ်ဖိ ပှၤဖီၣ်ဆီဖိ, ဒီးကွၢ်ထွဲဆီ ဆဲးဒိၣ်ထီၣ်ဆီ ဆဲးဒိၣ်ထီၣ်ထီၣ် ဆဲးဒိၣ်ထီၣ်ကျီၢ်အတၢ်ပှၤတကျးန့ၣ် အဃိန့ၣ် ပကီၢ်သူလ့ၤ ထံကီၢ်မ့ၢ်ပာ်ပနီၣ်ဘၣ်ထဲတဘ့ၣ်န့ၣ် ပကမၤပၠးသု ပြးလီၤ. ဖုကၢၢ်တအူကၠွသုကလံၤဘၣ်. ထံကီၢ်ဂၤမ့ၢ်တပာ်ပနီၣ်ဘၣ် ပဆိမ့ၢ်ယိၤမ့ၢ်ပာ်ပနီၣ်ဘၣ်လၢ ကီၢ်သူလ့ၤန့ၣ် အဝဲန့ၣ် မ့ၢ်ဟးထီၣ်လၢ UN အတၢ်ကလုၢ်လံဘျီန့ၣ် သုထံၣ်ဘၣ်လီၤ. တၢ်လဲၤထီၣ်လဲၤထီန့ၣ် ဂုၤလီၢ်ခံဂၤလဲၤထီၣ်လဲၤထီန့ၣ် ဖုကယၢၢ်ကဆီလီၤပၠးသု တၢ်ဆါဟံၣ် ဒီး 12 တီၤကၠိဒီး university ကၠိလီၤတံၢ်လီၤဆဲး, အဝဲန့ၣ်တကးလံၣ်သုဘၣ်. တၢ်လီၢ်ဟီၣ်ကဝီၤတတဲသုဒံးဘၣ်နာ်က့, အိၣ်ပာ်လၢခိၣ်နူာ်ပူၤအံၤ န့ၣ်တဘျုးနံၣ်ဘျုးလါလံ. တၢ်လီၢ်လၢပကဘၣ်သူ, အဃိန့ၣ် ပပှၤကလုာ် တကြၢးသံဘၣ်န့ၣ် ဘၣ်သံ, ပှၤမိၢ်ဖိဆံးတရၢန့ၣ် တကြၢးသံဘၣ် ဘၣ်သံ, အိၣ်ဖိဆံးတန့ၢ်ဘၣ်, တၢ်လၢနဂံၢ်တအိၣ်ဘၣ် နအိၣ်ဖိဆံးတညီဘၣ်. အဃိန့ၣ် ပှၤမိၢ်ပှၢ်ဒၢတဂၤန့ၣ် ကဘၣ်အိၣ်ဝဲဒီးဂံၢ်ဒီးဘါလၢလၢပှဲၤပှဲၤ, သူၣ်ဖှံသးညီ, အဃိန့ၣ်အိၣ်ဖိဆံးညီ, ဒီးအိၣ်ဖိဆံးမ့ၢ်တန့ၢ်ဘၣ်န့ၣ်ဒီး တၢ်ဖှဲးတၢ်ကါအီၤ, တၢ်တအိၣ်နီတမံၤဒီး တၢ်နံၣ် 70 ဘျဲၣ် တၢ်တအိၣ်နီတမံၤဘၣ်, ဘၣ်မနုၤလၢတအိၣ်ဘၣ်လဲၣ်, နကီၢ်တအိၣ် နဒုးထီဒါက့ၤ နပဒိၣ်တၢ်လီၤဒီး, အဃိန့ၣ် န declare လီၤနသးလၢပဒိၣ်တဘူၣ်, န declare လီၤနကီၢ်တဘူၣ်, ပှၤကိးနၤဃီ ပှၤကိးနၤလၢကီၢ်သူလ့ၤ, နကဒိးကလီၤသး နဒိးကလီၤသးလၢပဒိၣ်, တၢ်ဘျၣ်တၢ်ဝဲန့ၣ်, ဖိသ့ၣ်လံၤသ့ၣ် အဃိန့ၣ် ဖုကတဲသုရှဲရှဲအိၣ်လီၤ. ပဒိၣ် KNU ပဒိၣ်လၢအဒိးကိးလီၤသးခဲအံၤန့ၣ် တၢ်ဘျၣ် လၢအဒိးကိးလီၤသးလၢပဒိၣ်ဘူၣ်န့ၣ် အမဲာ်တဆးဘၣ်, မ့ၢ်ဒၣ်တၢ်ဘျၣ်လီၤ. န declare လီၤနကီၢ်တဘူၣ် နကဒိးကိးလီၤသးလၢပဒိၣ်ဘူၣ်ဝဲလဲၣ်, အဝဲသ့ၣ်ထုးထီၣ်က့ၤဝဲဒၣ်ဖဲ ဝဲကဒုလီၤ. ကၠီတီနံတဲဖျါထီၣ်သးဝဲသ့ၣ်တမ့ၢ်ပဒိၣ်ဘၣ်, အမ့ၢ်ဒၣ်ပၣ်တံၣ်တဖုလီၤ. ဖျါထီၣ်က့ၤဖဲ တနံၣ်ညါအံၤလီၤ. အန့ၣ်ခီဖျိလၢပတဲသပှၢ်ကတၢၢ်အဃိန့ၣ် အဝဲသ့ၣ်တဒိးကိးလီၤသးလၢပဒိၣ်လၢၤဘၣ်. အဃိန့ၣ် တဒိးကိးလီၤသးပဒိၣ်နာ်က့ ပှၤကိး ပဒိၣ်ကွဲၤထူဝ့ၣ် ပဒိၣ်တီနံ ပဒိၣ်မနုၤ ဝံၤဒီး KNU တၢ်လၢ KNU ကရၢန့ၣ် member မ့မ့ၢ်ကၢ်သိးပှၤအိၣ်ကီၢ်အမဲရကၤရၢ ကသ့ၣ်ညါ member, second member, တနံၣ်န့ၣ် နဘၣ်ပှ့ၤစှၤလဲၣ် အဆၢက့ၤလီၢ်န့ၣ် ကးတဘ့ၣ်န့ၣ် 50 dollar, မ့မ့ၢ်လၢ KNU member တဂၤန့ၣ် တနံၣ်န့ၣ် လၢညါန့ၣ် 50 က့ၤလီၤ. အခဲအံၤစဲးအလၤသ့ၣ်ညါဘၣ် မ့ၢ်တဂၤလဲၣ် ကဲထီၣ် KNU member အိၣ်ပှဲၤကယၤလဲၣ် KNU member န့ၣ် ယမိၣ်သးသ့ၣ်ညါ တၢ်လၢ ကရၢတဖု ပၣ်တံၣ်တဖုန့ၣ် အိၣ်ဒီးအ member အဃိန့ၣ် နမ့ၢ်လဲၤနုာ်လီၤလၢအကရူၢ်ပူၤမး အဝဲ နဒိးဃုထၢနသးသ့ နယွ့မဲန့ၢ် ပဝဲပမၤခဲအံၤန့ၣ် နာ်က့ဒုး ပကါလါတၢ်ခီ ခဲအံၤနာ်က့ အခဲအံၤန့ၣ် တုၤလၢန့ၢ်ပၢ်လဲၣ် ယဲၢ်နံၣ်တဘျီတၢ်ဃုထၢမ့ၢ်ဘၣ်ဝဲကီးဒုး ပှၤလၢ အိၣ်ဒီး ကီၢ်သူလ့ၤအါဒံးန့ၣ် အဝဲသ့ၣ် ဘိၣ်ဝဲဒၣ်န့ၣ် ဒီးဃုထၢသးဒီးန့ၣ် ပှၤလၢတအိၣ်ဒီးကီၢ်သူလ့ၤအါဒံးဘၣ်ဒုး no အဝဲန့ၣ် no လီၤ. ရှဲရှဲဖိလီၤနီၤ, အဝဲန့ၣ် ဒုးသ့ၣ်ညါသုဒ်န့ၣ်, ဘၣ်ဃးလၢတၢ်လဲၤထီၣ်လဲၤထီတကပၤဒုး ကၢ်သိးယတဲမုၢ်ကၢန့ၣ်လီၤ. ယလံၤဖိတဂၤ တၢ်သံကွၢ်န့ၣ်အိၣ်ဒီဒူၣ်မး, သနာ်က့န့ၣ် တမ့ၢ်ယမူဒါဘၣ်အဃိ ယတတဲဘၣ်. တၢ်မ့ၢ်ယတဲတၢ်လီၤဘၣ်ဒ်ဒီး ယတဲတပျၢ်ကန့ၣ်လီၤ. ပဝဲပသူၣ်ထီၣ်ဆီလီၤ ပကီၢ်သူလ့ၤအံၤန့ၣ် အိၣ်ဒီးတၢ်တီၤတၢ်ရဲၣ်တၢ်ကျဲၤလၢပကမၤဂ့ၤထီၣ်က့ၤပထံပကီၢ် ခိၣ်ဃၢၤန့ဆၢၣ် တၢ်ကဟုကယာ်က့ၤထံဖိကီၢ်ဖိ တၢ်သူၣ်ထီၣ်ဆီလီၤန့ၢ်က့ၤထံဖိကီၢ်ဖိအတၢ်ဆါဟံၣ်အကျိ ဒီးတၢ်ဖံးအီၣ်မၤအီၣ်လီၢ်သ့ၣ်တဖၣ် လၢဟီၣ်ကဝီၤဒီးကြၢးဟီၣ်ကဝီၤသ့ၣ်တဖၣ်န့ၣ် ပ declare လီၤပကီၢ်ခဲအံၤန့ၣ် ပယီၤတသီၣ်နီတစဲးဘၣ်သုထံၣ်ဧါ. မ့ၢ်အီၤလဲၣ်တမၤသီၣ်တၢ်ဘၣ်. ကၢ်သိးယတဲပူၤဝံၤလီၤ သူအီၣ်ဝဲဒၣ် KNU န့ၣ် ဒ်သိး KNU န့ၣ် ကမၤသဘုးဘၣ် သုမၤတန့ၢ်ဘၣ်. သုကမျၢၢ်ထံၣ်သုလၢာ်လံ. အဃိန့ၣ် KNU party သ့ၣ်တဖၣ်န့ၣ် သုတဘၣ်စီၤကၤဒီးသုပှၤကလုာ်လဲၤကူၣ်လၢၤဘၣ်. သုတဘၣ်ဟံးစိဟံးကမီၤလၢသုပှၤကလုာ်ဖီခိၣ်လဲၤကူၣ်လီၤ. လီၢ်ခံကတၢၢ်မုၢ်တနံၤသုညိတချုးဘၣ်ဘၣ်တဘၣ် ပှၤမ့ၢ်လဲၤထီၣ်ကျီသံသုလၢသုဟံၣ်ပူၤဒုး ပဝဲပဟံးန့ၢ်သုမူဒါတန့ၢ်ဘၣ်. အဃ အဃိန့ၣ် တၢ်မၤလၢအတဂ့ၤတဘၣ်ဘၣ်သ့ၣ်တဖၣ်န့ၣ် ပတုာ်ကွံာ်ခဲလၢာ်, ပာ်ဖှိၣ်ထီၣ်လီၤက့ၤသး, တဂၤလၢအလီၢ်ကျဲ တဂၤလၢသနၢၣ်, ဆီလီၤသးဒီးပသူၣ်ထီၣ်သကိးကီၢ်သူလ့ၤ, တမ့ၢ်လၢနဘၣ်က့ၤထီၣ်လၢအိၣ်ခရံာ်ခံမး နသူၣ်ထီၣ်ဆီလီၤကီၢ်သူလ့ၤန့ၣ်မ့ၢ်ဘၣ်. အိၣ်လၢသုးက့တၢ သုးက့ခံ သုးက့လွံၢ် ဆီလီၤန့ၢ်ခဲလၢာ်လီၤ. လီၢ်ခံကတၢၢ်န့ၣ် ကဘၣ်က့ၤဝဲ တဖိဒိၣ်ဃီ ဝံၤဒီး ပြည်နယ် သ့ၣ်တဖၣ်နာ်က့န့ၣ် တမ့ၢ်လၢသုကဘၣ်ဟ့ၣ်လီၤခိသွဲလၢလီၢ်ခၢၣ်သးခဲလၢာ်တမ့ၢ်ဘၣ်. သုကဘၣ်ဟ့ၣ်လီၤခိသွဲလၢ ရာခိုင်နှုန်း ဖီခိၣ်လီၤ. တၢ်လုၢ်အီၣ်သကိးက့ၤ သုးမုၢ်သံၣ်ဘိ တၢ်ဒုးဒိၣ်ထီၣ်ထီထီၣ်က့ၤ ဟီၣ်ကဝီၤသ့ၣ်တဖၣ်န့ၣ် တၢ်လၢအလိၣ်သ့ၣ်တဖၣ်န့ၣ် KNU ခိၣ်နၢ်တနီၤဒိၣ်နၢ်ဝဲပၢၤမး တရၢန့ၣ်, သနာ်က့တၢ်နၢ်ဝဲပၢၤနာ်က့ တမၤဝဲဒီး အအံၤကတိၤထီၣ်ထံ တၢ်ဂၤသွံၣ်ဂၤကၠီၤ တၢ်သွံၣ်ကယွၤကျဲလဲၤလဲၤဒီး နကနၣ်သူဝဲပှၤဖိသၣ်တရၢအံၤ နကွၢ်ဃီၤတၢ် မ့ၢ်ဘၣ်လၢပညါဘီၣ်ခါပလူၤလီၤသးဝဲသ့, တၢ်ယါန့ၣ် ကျိးဝဲဆူလဲၣ်. တၢ်မၤပသးပှၢ်ထီၣ်ယါဒီး ပဘၣ်ထိၣ်ထံဒွးထံဂ့ၤတၢ်ယံၤ, မ့ၢ်ဘၣ်လၢ ယူၤဒိမဲာ်ဒိခါဒုး အ့ဟ့, နကမၢညီဆါလီၤ မ့ၢ်နကကျၢၤညီတဘၢၣ်သိးထး တဘၢၣ်သိးလၢၢ်ညါ ပမၤသီၣ်ထီၣ်ဝဲပသးသ့ တၢ်ရၢန့ၣ် ဆဲးဆိၣ်တၢ်တဂ့ၤ ကသံၣ်ဂ့ၤဧါ ကပၣ်ဂ့ၤဧါ တလိၣ်ဆဲးဆိၣ်သးဘၣ်. တၢ်လၢဖုကစၢၢ်တနာ်အီၣ်ကသံၣ်သီနီတဘျီဘၣ်, နာ်အီၣ်ကစၢ်ယွၤတဂၤလီၤ. အဃိန့ၣ် ယအဲၣ်ဒိးတဲဟူဘၣ်က့ၤပှၤကလုာ်, အဃိန့ၣ် ပကထိၣ်ထံကၠီၤထံဒွးထံဂ့ၤတၢ်ဒီး ပကထိၣ်ဃူထိၣ်ဖိးတကိးလီၤက့ၤပသး, အနီၢ်ကီၢ်တၢ်တဲန့ၣ် ယဘၣ်တဲအိၣ်ဒီဒူၣ်, တၢ်တမိၣ်တဲလၢယသးဘၣ်. သနာ်က့အိၣ်ဒီးတၢ်ခုထီၣ်ယသးဒီး ယအဲၣ်ဒိးရှဲပၠးက့ၤသုကါန့ၣ်တၢ်လီၤ. အဃိန့ၣ် ပတၢ်သူၣ်ထီၣ်ဆီလီၤကီၢ်သူလ့ၤအံၤန့ၣ် ပလိၣ်ဘၣ်ဝဲ people power, ပလိၣ်ဘၣ် people power တမ့ၢ်လၢ သုးမုၢ်သံၣ်ဘိဒီးကဟးက့ၤမၤသကိးတၢ်ဒီးပှၤဒီဒူၣ်ဒီထၢမး, ပဒုးထံဒုးကီၢ်န့ၣ် ပတလိၣ်ဘၣ်ဘၣ်န့ၣ်, ဟဲက့ၤတဟဲက့ၤတဘၣ်နီတမံၤဘၣ်. အခဲအံၤန့ၣ် ပလိၣ်ဘၣ်ဝဲဒၣ် ပှၤကမျၢၢ်ထံဖိကီၢ်ဖိ လၢကဟ့ၣ်ဂံၢ်ဟ့ၣ်ဘါပှၤလၢ ဒိသကိးကီၢ်သူလ့ၤခိၣ်ဂီၤ ကီၢ်သူလ့ၤထံဖိကီၢ်ဖိခိၣ်ဂီၤနီၤ. တၢ်တခါအံၤန့ၣ် ကီၢ်ခိၣ်စီၤဘးအူကၠံဃ့ဃာ်ဝဲဒၣ်လၢ 1947 န့ၣ် ပလိၣ်ဘၣ် တၢ်အိၣ်ဖျဲၣ် အလံာ်တၢ်စၢပနီၣ်မးနီၤ. တၢ်အိၣ်ဖျဲၣ်အလံာ်တၢ်စၢပနီၣ်ပလိၣ်ဘၣ်. အဃိန့ၣ်ဂဲၤလီၤဝဲဒၣ်ဒီး ဖဲခံနံၣ်ကိးပူၤဒီးအဝဲသံဒီး သံတဒၣ်ဘၣ်ဘျီဒီးဝံၤဝဲန့ၣ် လီၢ်ခံလီၤဒီး နတၢၤဝဲတစဲး ယတၢၤဝဲတစဲး ကီၢ်ခိၣ်မၤဘၣ်စး ပကလဲၤကလၢထီၣ်ဝဲဒၣ်လၢပယီၤထံရူၢ်ကီၢ်သဲးဘျီ, ယကနၣ်ကီၤလၤဝါ interview အီၤ ယကနၣ်ဂီၤတၢ်, အဃိန့ၣ် ပှၤတရၢကၠီၤမူကၠီၤဂဲၤဝဲတၢ်ရၢန့ၣ် KNU ရၢကၠီၤမူကၠီၤဂဲၤတၢ်န့ၣ်ဒီး ဒ့ယံာ်ဒ့လီၤတထြၢး ဒ့ယံာ်ဒ့လီၤတထြၢးဒီး ယတုၤဝဲဒၣ်လၢ ဖါကျံးကီၢ်ပူၤခဲလၢာ်န့ၣ်, အခဲအံၤတၢ်ဖါကျံးအ့ၣ်တွံၢ်လီၤန့ၢ်လၢာ်အံၤဒီး ဖါကျံးဂံၢ်တအိၣ်လၢၤဘၣ်. မ့ၢ်ဘိၣ်တဘိၣ်ကဆီတံၢ်တဒု, ခါဆူညါဖိသ့ၣ်လံၤသ့ၣ်ဧၢ သုကဘၣ်ပှ့ၤအီၤ. မ့ၢ်ဘိၣ်တဘိၣ်ယံၤ နကဘၣ်ပှ့ၤအီၤကဆီတံၢ်ခံဒုဒီး ဒွးမး, အယဲၢ်မၢဒၣ်န့ၣ် ကဆီတံၢ်တဒု, အခံကလးတၢ်န့ၣ် ကဆီတံၢ်တဒု, တကလးတၢ်ခီဒု ယတနီၣ်လၢၤဘၣ်, မ့ၢ်ကဆီတံၢ်အိၣ်ယၤ. အဃိန့ၣ် မၤယါလီၤဖိသ့ၣ်လံၤသ့ၣ်, ပှၤသးပှၢ်တၢ်စံၣ်စိၤတဲစိၤန့ၣ် လၢထီၣ်ပှဲၤထီၣ်လံဧါ. လၢညါပနီၢ်ဆံးခါ ယဖုတဂၤ ကံရၢ ကံအါလဲၣ် ကံမနုၤလဲၣ်, အိ ကံ ဝဲကၠီဒုးနၤ က့ကီၤလါနၤ အိၣ်ဒီးတိၢ်သူချၢတိၢ်ဖျိချၢ အိၣ်ဒီးတဘှဲတဆိ တသံးတပၢၤဆဲးဘၣ်ငါဘၣ်တရဲၣ်ရၣ်ထုးနီၤ, အစံယပၢ်ရဲၣ်န့ၣ်ဒီးနကွၢ် ဒီဒူၣ်ဒီထၢ အဃိန့ၣ် ခဲမုၢ်ဂီၤနခိးကွၢ်, နမ့ၢ်အီၤလဲၤအံၤ မ့ၢ်ဖျိးဒုး နကဆီတွံၢ်သ့ၣ်ဧါ နကဆီတွံၢ်တဝၣ်တကျါန့ၣ် ကအိၣ်တီၢ်ဒီဒူၣ်ဝဲ, တၢ်ခဲပှၤသူဒံးဂီၤ ပှၤတဲယၤမ့ၢ်ယဲၢ်ဘီတၢ်မး နပှ့ၤအီၣ်တၢ်တန့ၢ် ဂ့ၤဂ့ၤလၢၤဒီးတဘျီညါအံၤ မၤတအိၣ်လၢအါကၢၢ်လၢၤဘၣ်, ယဲၢ်ဘီတၢ်တမၢတၢ်ဒီး အိၣ်ဒံးဂီၤလၢယဲၢ်မၢတၢ်တကလးတၢ် ခံကလးတၢ် တၢ်တပၣ်န့ၣ် ဟ့ၣ်မၤဒ်လဲၣ်, အအံၤတထိးညၣ်တပီၢ်ဒီးခံကလးဘျဲၣ်, မၤဒ်လီၤ. အဃိန့ၣ် လီၤနံၤယဲနီၤ, အဃိန့ၣ် တဘၣ်နီတမံၤဘၣ် ဖိသ့ၣ်လံၤသ့ၣ်, တၢ်ဆၢကတီၢ်မ့ၢ်ဘၣ်န့ၣ် တၢ်လၢဘၣ်မၤသးန့ၣ် ဘၣ်မၤသးလီၤ. အဃိပပှၤကညီဖိန့ၣ် ပဘၣ်အ့ၣ်လိာ်သးအံၤန့ၣ် ခီဖျိလၢ တၢ်ဆၢကတီၢ်ဘၣ်လၢပဘၣ်အ့ၣ်လိာ်သး, ပှၤသးပှၢ်တဲကဝဲဒ့ၣ်တကိးဒ့ၣ်ဘၣ်အ့ၣ် ဘၣ်အီၣ်လိာ်သး, ညၣ်တကိးညၣ်ဘၣ်အီၣ်လိာ်သး, အဃိန့ၣ် တၢ်ဆၢကတီၢ်ဘၣ်ပလီၤဂာ်ဒ်တရံးဆၣ်လီၤဝဲရဲၣ်, တအိၣ်ဒီးပတၢ်သ့ၣ်ညါနၢ်ပၢၢ်ဘၣ်အဃိ ပအီၣ်လိာ်သး, မၤသံလိာ်သး, မၤဝီလိာ်သး အဃိန့ၣ် ယဲယနီၢ်ဒါယၤလံမ့ၢ်နီၤ ဘျီညါ လၢညါဒုး မၤကြီမၤကမီၣ်ကြီတၢ်က့ၤ, အဃိန့ၣ် အဘျုးတအိၣ်ဘၣ်, ဖိသ့ၣ်လံၤသ့ၣ်နီၤ, တၢ်လၢတၢ်မၤသံမၤဝီလိာ်သးအံၤ အဘျုးတအိၣ်တၢ်နီတမံၤဘၣ်. ပအိၣ်မူလၢဟီၣ်ခိၣ်ချၢတကၠိတလီၢ်လီၤ. မ့ၢ်သ့န့ၣ် ပကဘၣ်ကိးလီၤပသး ဒီပုၢ်ဝဲၢ်သးဘိ ဒ့မုၣ်သးဘိ ကၠီကၠီသးဘိ ဖုဖုသးဘိ ဖံဖံသးဘိဒီး ပကဘၣ်ဂုာ်ကျဲးစၢးသူၣ်ထီၣ်က့ၤတၢ်တရၢန့ၣ် ကၢ်သိးဒီးကီၤလၤဝါရဲန့ၣ် အဝဲသ့ၣ်သူၣ်ထီၣ်ဝဲတၢ်သ့ၣ်တဖၣ်န့ၣ် အဃိန့ၣ် ကီၤလၤဝါဖိတနီၤနီၤန့ၣ်ထံၣ်ယၤ ကိးယၤ grandpa, I love you, good dog, I love you too. အဃိန့ၣ် ပဝဲပှၤကညီဖိန့ၣ် ပကဘၣ်စးထီၣ်သူက့ၤတၢ်သ့ၣ်တဖၣ်န့ၣ် ပမ့ၢ်တစးထီၣ်သူဘၣ်ဒုးတကျိးဘၣ်. တဲဒၣ်ဒုးလဲၤဖးထီလံ, ယကက့ၤတဲကဒါက့ၤလၢယိၤကီၢ်, ကညီဖိလၢယိၤကီၢ်သ့ၣ်တဖၣ်တကဲးဒီး ယမုၢ်လၢ်စ့ၢ်ကီးလၢကညီဖိလၢယိၤကီၢ်သ့ၣ်တဖၣ် သုကကၠီၣ်မဲာ်ကၠီၣ်နါ, ကၠီၣ်တကိးမဲာ်ကၠီၣ်တကိးနါ ဒီး မၤဘူၣ်ထီၣ်က့ၤ ပမိၢ်မုၢ်ယဲၢ်ဖဲ မၤသ့ၣ်နီၣ်ထီၣ်က့ၤအီၤတဘျီ လၢအတၢ်လီၢ်တၢ်ကျဲန့ၣ် ယအဲၣ်ဒိးတဲအူဘၣ်သုဒ်န့ၣ်, မၤတၢ်သ့ၣ်နီၣ်လၢပမိၢ်မုၢ်ယဲၢ်ဖဲ, သုမ့ၢ်တမၤသ့ၣ်နီၣ်ပမိၢ်မုၢ်ယဲၢ်ဖဲဘၣ်ဒုး ယိၤကၠီၣ်တဲၣ်သ့ၣ်တဖၣ်အံၤ ကန့ၢ်သု ဖးဆါ ခါဆူညါန့ၣ်, တၢ်တခါအံၤ ယဝံမၢယတဲယံာ်လံ, ယတဲတဘူၣ်ဘၣ်, ယဘၣ်ယိၣ်လၢ ယိၤကၠီၣ်တဲၣ်ဒီးပှၤန့ၣ် ကကဲထီၣ်တၢ်သဘံၣ်သဘုၣ်, အခဲအံၤလီၤဂာ်လၢ ယထံၣ်လၢ ပှၤယသကိးတဂၤဆှၢညါ တၢ်ကစီၣ်တဘ့ၣ်ဒီး ယထံၣ်လၢ ယပုၢ်ဒ့ဖိတဂၤန့ၣ် ကြေညာလီၤဝဲတၢ်ကစီၣ်တခါန့ၣ် ယိၤသ့ၣ်ပှၢ်ခိၣ် အဒိၣ်ကတၢၢ်လၢဘီကီးတဂၤန့ၣ် အခီပညီသ့ၣ်တီမ့ၢ်ကၠံမ့ၢ်နီၤ, အဝဲဟ့ၣ်လီၤတၢ်ကလုၢ်ပျဲးပျဲးသးသးလၢ ကန့ၢ်ထိးဝဲဒၣ် ပှၤအိၣ်လၢကစၢၢ်ကျါ ပှၤကညီဖိ လၢအိၣ်လၢကစၢၢ်ကျါ ကဘၣ်ဝဲပှၤကညီဖိဒီး အဝဲကဒုးန့ၣ် မ့ၢ်အဖိရၢန့ၣ်နီၤ, အဃိန့ၣ် အဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ သးဆံးသးဂီၤတဂ့ၤ ကညီဖိ လၢ ကီၢ်ကၠီၣ်တဲၣ်တကပၤမ့ၢ်ဂ့ၤ တၢ်လၢကီၢ်ကၠီၣ်တဲၣ်န့ၣ် လၢညါပှၤသးပှၢ်တကိးယဝၤလၢကီၢ်ကၠီၣ်တဲၣ်ဘၣ် ကီၢ်ယူတရၣ် ကိးယဝၤလၢကီၢ်ယူတရၣ်လီၤ ကီၢ်ယူတရၣ်ကီၢ်ဃဲသဲမုၣ်လီၤ. အဃိန့ၣ် ထီၣ်ဖိထီၣ်လီၤသုးခိၣ် ဒီးမၤလၤကပီၤက့ၤ ပကညီ ပှၤကညီအမိၢ် တီမိၢ်လိၤလၢအမ့ၢ် မိၢ်မုၢ်ယဲၢ်ဖဲ မၤလၤကပီၤက့ၤအီၤတဘျီ လၢအသွၣ်ခိၣ်ဒၣ်ဝဲန့ၣ် သုမၤလၤကပီၤမ့ၢ်တဘူၣ်ဘၣ်ဒီး ကတဲာ်ကတီၤပာ်သုသး, နာ်က့ဖျါလၢသုမၤတဘူၣ်ဘၣ်. နာ်က့သုမ့ၢ်မၤ, သုမ့ၢ်မၤဒုး ယိၤဒုးကသးဟ့သုလဲၤကူၣ်လီၤ. ဘၣ်ဆၣ်သနာ်က့ ဆီၣ်သုတလီၤလီၤ. မၤသုတန့ၢ်လီၤ. အဃိန့ၣ် ယအဲၣ်ဒိးတဲဟူဘၣ်က့ၤသုဒ်န့ၣ်လီၤ. ပဝဲပကဲထီၣ်ပှၤကညီဖိအံၤ ပဘၣ်ပျံၤဘၣ်ဖုးတၢ်အလီၢ်တအိၣ်နီတဘ့ၣ်ဘၣ်. ပ declare လီၤပကီနာ်က့ ပဘၣ်ပျံၤပယီၤအလီၢ်တအိၣ်ဘၣ်. ပတလဲၤဒုးအီၤဘၣ်. ဒီးတဘၣ်ဟဲဒုးပှၤက့ဘၣ်. မ့ၢ်ဟဲဒုးပှၤဒုး ပဘၣ်ခီၣ်ဆၢအီၤ. ဒီးအိၣ်လၢဖီၣ်ကဝီၤပူၤသ့ၣ်တဖၣ်ဒုး တုၤခါဆူညါနီၤ, စးထီၣ်မုၢ်နံၤညါခါဆူညါဒုး အဝဲကဘၣ်က့ၤဝဲ, မ့ၢ်တက့ၤဘၣ် မ့ၢ်မၤဝဲ မိၢ်လံၤလံၤ မိၢ်လံၤလံၤဒုး တၢ်တခါန့ၣ် တၢ်မ့ၢ်ဘၣ်အီၤဒုး ဘၣ်ဝဲန့ၣ်, တၢ်နအိၣ်လၢပကီၢ်ပူၤဒီး နအိၣ်လၢပကီၢ်ပူၤ နတမၤသကိးတၢ်တဝၤဘၣ်ဒုး နဘၣ်လီၤ. န့ၣ် အဃိန့ၣ် အဝဲန့ၣ်တၢ်ဒုးသ့ၣ်ညါလီၤသး လိၤလိၤဖိဒ်န့ၣ်လီၤ. အဂၤလီၤတိၢ်လီၤဆီတအိၣ်ဘၣ်. ယကတဲသကိးတၢ်ဒီးသုပှဲၤလီၤအဃိဒီး ပှၤလၢနုာ်လီၤဒိကနၣ်တၢ်သ့ၣ်တဖၣ်ဒီး မ်တၢ်ထံတၢ်တီယွၤ ယကစၢ်ကဆိၣ်ဂ့ၤဘၣ်သုကိးဒံကိးနီၢ်ဂၤဒဲး အီၣ်ကုးအီပှဲၤ, မၤန့ၢ်အီၣ်ကဲကိးဒံကိးဂၤဒဲးန့ၣ် မ့ၢ်ယတၢ်ဆၢဂ့ၤဘၣ်သုလီၤ. တၢ်ဘျုးလီၤအဃိဒီး.